FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါဒီး ပကဟဲတဲကဒီးလၢ ဘၣ်ဃးကဒီး ပှၤဒီသကိးခံဂၤနီၤ, အဝဲခံဂၤန့ၣ် အဝဲသ့ၣ်သ့ၣ်န့ၣ် လဲၤဃုအီၣ်ဃာ်ဝဲဒၣ်လၢပှၢ်ပူၤ လဲၤတိၢ်နီၣ်ဝဲဒၣ်ဘၣ်ဃးဒီးလၢသဝီအီၣ်ဝဲဒၣ်ပှၤကညီတဖျၢၣ်နၤနီၤ. အဃိန့ၣ် တၢ်တဲတဖျၢၣ်န့ၣ်နီၤ ကမၤသးဒ်လဲၣ် တမံၤတမံၤန့ၣ်နီၤ တချုးလၢတၢ်တဲ လဲၤလၢတၢ်တဲဝဲန့ၣ် အဲၣ်ဒိးတဲကဒီးတစဲးဖိ တၢ်တဲတဖျၢၣ်ဒ်န့ၣ်နီၤ အကစၢ်န့ၣ် ပာ်လီၤတၢ်န့ၣ်န့ၣ် ကအိၣ်ဒၣ်သၢကူာ်, ဘၣ်ဆၣ်သနာ်က့ဒီး ယတအဲၣ်ဒိးမၢမၤတၢ်သၢကူာ်ဘၣ်, ယအဲၣ်ဒိးမၤခံကူာ်ကဲလံ. မ့ၢ်မၤဝဲသၢကူာ်ဒီး ဘၣ်သ့ၣ်သ့ၣ်ဒီး အဝဲကဖုၣ်ဘၣ်ဖုးဧါ, ပှၤကနၣ်တၢ်ဖိဒီးကနၣ်တၢ်တဘျဲကဒီးယဲၢ်ဘၣ်. အဃိန့ၣ် တမံၤမံၤဒီး ပကမၤခံကူာ်လီၤနၤနီၤ. အဃိန့ၣ် ပကလဲၤကနၣ်စၢ်ပၠး တၢ်လၢတၢတကူာ်န့ၣ် ကမၤသးယဲၢ်လဲၣ်နၤနီၤ, မ့ၢ်အမုာ်ဧါတမုာ်ဧါနၤနီၤ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲလီၤနၤနီၤ. ပှၤနီၤ ပှၤတဲဝဲဒၣ်လၢညါတဘျီနီၤ သဝီဖိဝဲဒၣ်တဖျၢၣ်နီၤ, ပှၤသဝီဖိတဖျၢၣ်န့ၣ်ဒ် ပှၤဟံၣ်ခိၣ်တအိၣ်ဝဲတဖဲန့ၣ် 20 ဘျဲၣ်ဘျဲၣ်န့ၣ် 30 နၤနီၤ. 20 ဘျဲၣ်ဘျဲၣ် 30 ပှၤကညီလၢညါကစၢၢ်ခိၣ်ကလိကျါန့ၣ် သ့ၣ်ညါတၢ်လီၤ. အဝဲသ့ၣ်သ့ၣ်န့ၣ် လုၢ်လီၤအသးသမူလၢတၢ်ဖဲးအီၣ်ဃုာ်ဖဲးအီၣ်သံး တၢ်ထူဆံးထူပှဲၤ တၢ်သူၣ်တၢ်ဖျးအိၣ်ဒၣ်တၢ်သ့ၣ်တဖၣ်န့ၣ်လီၤနၤနီၤ. အဃိန့ၣ် တနီၤနီၤဒ်န့ၣ် မ့ၢ်ချုးမ့ၢ်ဒးလၢဃုာ်ပူၤလၢစ့ပူၤဒီး အဝဲသ့ၣ်သ့ၣ်န့ၣ် အါတက့ၢ်လၢဟးဃုအီၣ်ဃာ်အီၣ်တၢ် ဟးအီၣ်တၢ်လၢပှၢ်ပူၤအိၣ်ဒၣ်တၢ်သ့ၣ်တဖၣ်န့ၣ်နီၤ. အဃိန့ၣ် အဝဲသ့ၣ်သ့ၣ်န့ၣ် လုၢ်လီၤသးသမူန့ၣ်နီၤ တနံၤဘၣ်တနံၤ တသီဘၣ်တသီနၤ ယံာ်ထီၣ်ယံာ်ထီၣ်လီၤလၢတနံၣ်ဘၣ်တနံၣ် တလါဘၣ်တလါ. အဃိန့ၣ် ပှၤကူပှၤကညီသ့ၣ်မတၤဒီး အါထီၣ်အါထီၣ်ကွ့ၢ်ကွ့ၢ်ယံၤလီၤနီၤ. ပှၤဖဲးဃုာ်ဖဲးသံးဒီး အါထီၣ်အါထီၣ်ကွ့ၢ်ကွ့ၢ်ယံၤလီၤ. အဃိန့ၣ် ပှၤတနီၤနီၤမုၣ်ကနီၤဖိသၣ်ခွါဖဲအိၣ်ဖဲဒူပူၤသဝီပူၤသ့ၣ်တဖၣ်န့ၣ်နီၤ အမိၢ်အပၢ်န့ၣ်နီၤ မၢအဝဲသ့ၣ်သ့ၣ်လဲၤမၤလၢတၢ်လၢဝ့ၢ်ပူၤ, မ့တမ့ၢ်ဝ့ၢ်ဝဲသဝီဖးဒိၣ်လၢမၤသးန့ၢ်ကျိၣ်န့ၢ်စ့ဂ့ၤသ့ၣ်တဖၣ်န့ၣ် ဘၣ်မနုၤလီၤခါခါအံၤဒီး ဖဲအအိၣ်ဒၣ်အဒူအသဝီတဖျၢၣ်န့ၣ်ဒီး ပကတဲမး လၢကဟးဃုအီၣ်ဃာ်လၢတၢ်ခိၣ်တၢ်ဃၢၤအီၤဒ်န့ၣ် နဃုအီၣ်ဃာ်ဒၣ်တဘၣ်ညီညီလၢၤဘၣ်နၤနီၤ. အဃိန့ၣ် တၢ်ပိာ်ခွါအိၣ်ကဒီးတဝဲတဂၤက့ၤနီၤ တၢ်တဲဝဲဒၣ် တၢ်ပိာ်ခွါတဂၤန့ၣ် ဘၣ်တၢ်ကိးမံၤလၢ ဖးမီၤကျီၢ်, ဖးမီၤကျီၢ်နၤနီၤ. ဖးမီၤကျီၢ်န့ၣ် အဝဲလဲၤမၤဝဲဒၣ်တၢ်လၢဝ့ၢ်ပူၤန့ၣ်နီၤ လဲၤမၤတၢ်အနံၣ်ပှဲၤနံၤလါပှဲၤနံၤဘျီဒ်န့ၣ်နီၤ ဘၣ်တဘျီန့ၣ် အဝဲအဲၣ်ဒိးဟဲက့ၤဟးဝဲဒၣ်လၢ အမိၢ်အိၣ်အပၢ်အိၣ်ယဲနၤဧၢနီၤ. အဃိန့ၣ် တၢ်လၢပှၤကညီအိၣ်လၢကစၢၢ်ခိၣ်ကလိကျါန့ၣ်နီၤ ကလဲၤဖံးလဲၤမၤလၢအယံၤလၢအဘူးနာ်က့သ့ၣ်ဂ့ၤန့ၣ် တုၤမ့မ့ၢ်ဟဲက့ၤလၢအဒူအသဝီန့ၣ် ဘၣ်ဃးလၢတၢ်ဃုအီၣ်ဃာ်တၢ်န့ၣ် အဝဲသ့ၣ်န့ၣ် ဘၣ်သးဃုအီၣ်ဃာ်ကဒီးတၢ်လီၤနီၤ. ဘျီဟဲက့ၤတုၤဒီးဟံၣ်န့ၣ်နီၤ အမိၢ်အပၢ်ဒုးသူၣ်ခုသးခုနၤနီၤ ထံၣ်ဒိၣ်အဖိခွါဖးမီၤကျီၢ်န့ၣ် စံးဝဲဒၣ်မ့ၢ်အိၣ်ဆူၣ်အိၣ်ချ့ယၤ မ့ၢ်လဲၤဖံးလဲၤမၤတၢ်လဲၣ်န့ၣ် မၤသးယဲလဲၣ်နီၤ. အဖိခွါဒုးတၢ်တဲအီၤ မိၢ်ပၢ်ဧၢ ဒိၣ်နၤ မ့ၢ်သးဒ်သးအိၣ်ဆူၣ်အိၣ်ချ့လီၤ ဒိၣ်တလိၣ်သူၣ်ကိၢ်သးဂီၤလၢသးဂီၤတဂ့ၤ. တၢ်တဲဝဲဒၣ်ဘၣ်ဃးလၢဖးမီၤကျီၢ်န့ၣ် အိၣ်ကဒီးတကိးခွါကဒီးတဂၤက့ၤ. အတကိးခွါန့ၣ် ဘၣ်တၢ်ကိးမံၤလၢ သၣ်မံညီၤ သၣ်မံညီၤနၤနီၤ. အဃိန့ၣ် အဝဲသ့ၣ်သ့ၣ်ခံဂၤန့ၣ် ဘၣ်တနံၤန့ၣ် ဆ့ၣ်နီၤအီသံးဝဲဒၣ်လၢအဟံၣ်မဲာ်ညါန့ၣ် တၢ်တတိၢ်နီၣ်သးယံာ်လံဘၣ်ဘျီဒီး ဘၣ်အီသံးဘၣ်အီမ့ၢ်ယဲလီၤ. မ့ၢ်အပၢ်နၤဒီး နမၤသးပကတဲမး တၢ်အိၣ်ဆူၣ်အိၣ်ချ့တဂ့ၤဘၣ်ဒီး ဆ့ၣ်နီၤဘျၣ်ဝဲစါဖဲတဘူးတယံၤလၢအဝဲသ့ၣ်ခံဂၤန့ၣ်က့ဘၣ် နဆ့ၣ်နီၤတဲသကိးတၢ်နံၤနူ နံၤနူ နံၤနူနၤဧၢ. ပှၤမ့ၢ်ဖးမီၤကျီၢ်န့ၣ် တဲဝဲတမ့ၢ်ဘၣ် ခွါသၣ်မံညီၤ တမံၤတမံၤဒီး ပှၤသးဝဲဒၣ်ဒီး သးလဲၤမၤတၢ်လၢအယံၤဒီး ပှၤတဘျုးနံၣ်တဘျုးလါညါ. အဃိန့ၣ် သးဟဲက့ၤတုၤတၢ်လၢသးဒူသးတဝီဒီး သးအဲၣ်ဒိးဟးဃုအီၣ်ဃာ်တၢ်လၢပှၢ်ပူၤတပဲာ်နၤ တၢ်တဲအီၤ. အခွါတလိၣ်ဘၣ်နၤခွါ နမ့ၢ်ဘၣ်သးဟးလူၤဃုအီၣ်ဃာ်တၢ်လၢပှၢ်ပူၤန့ၣ် ယကလဲၤပျးနၤ ဘၣ်ဆၣ်သနာ်က့ နကဘၣ်ကွဲအီၣ်သးလဲၤသ့အီၤ. ပှၤဘျီန့ၣ် ဖးမီၤကျီၢ်အပၢ်န့ၣ် နၢ်ဟူဝဲနၤဧၢ, ပှၤတၢ်တဲအီၤတၢ်ဖိဒိၣ် မ့ၢ်ဒၣ်နၤတဂၤအံၤန့ၣ် ပှၤနမ့ၢ်အါဒၣ်နကိာ်ပူၤန့ၣ် လၢသ့လၢမ့ၤလဲလဲ နသုကအီၣ်သ့ကအီၣ်မ့ၤမ့ၢ်ဝံၤမး နသုကလဲၤလၢပှၢ်ပူၤန့ၣ် နသုကလဲၤဃုမနုၤလဲၣ် နသုကလဲၤကြီကမီၣ်တၢ်ယဲန့ၣ် တၢ်တဲအီၤတံၤတဲ တံၤနတဲယဲန့ၣ်ဘၣ်ဝဲလဲၣ်နၤတံၤ ပှၤနာ်က့သ့ၣ် ပအီသံးနာ်က့သ့ၣ်ဒီး ပအီဖဲကြၢးဖဲကြၢးယဲလီၤ ဘၣ်ဃးလၢတၢ်ဖံးတၢ်မၤဒ်ပကျၢၤညီယဲ အဃိန့ၣ်ဒ် ယစံးဘဲလီၤတၢ်တဲအီၤ တၢ်တဲအီၤဖိဒိၣ် နၤတဂၤအံၤနတဲဆၢတၢ်ဖးဆူၣ်နၤတံၤတဲ နၤနာ်က့သ့ၣ်ဂ့ၤဒီး တမ့ၢ်လၢ သးထံၣ်နၤဒီး နမူညါကိးမုၢ်နံၤကိးမုၢ်နံၤဒီဒီနံၤ အဃိန့ၣ် ဘၣ်မနုၤသၣ်မံညီၤအမါန့ၣ် တဘျီဃီန့ၣ် ဟဲဆ့ၣ်နီၤတဲသကိးတၢ်ဒီး အဝဲဒၣ်ဖးမီၤကျီၢ်အပၢ်န့ၣ်နီၤ ဘၣ်ဃးလၢဖးမီၤကျီၢ် အဝဲဒၣ်ဖး သၣ်မံညီၤတဂၤန့ၣ်နီၤ သၣ်မံညီၤတဂၤန့ၣ် အိၣ်ဒီးအမါဒ်တဖံးတမၤဘၣ်နီၤ အိၣ်ဒီးအီသံး ပမၢလဲၤလၢဃုာ်လဲၤလၢသံအီၤတလဲၤယံၤဘၣ် အမါန့ၣ်သူၣ်လၢာ်သးလၢာ်မးယံၤလီၤနၤ ပှၤနီၤတဘျီလၢဖးမီၤကျီၢ်ဒီး တဲပိၢ်တဲအါဘၣ်နၤ တဘျီဒီးကွၢ်ထီၣ်ဝဲပၢ်မဲာ်န့ၣ် ပှၤ တမ့ၢ်ဘၣ်ပၢ်ဧၢ ဒိၣ်ဒၣ် သးလီၤဖးဒီးသးဒူသးတဝီဒီး ခ့ဒီးပှၢ်ယဲဖးယံာ်လံဒီး သးကအဲၣ်ဒိးလဲၤဃုအီၣ်ဃာ်တၢ်လၢပှၢ်ပူၤနီတမီၤနၤနီၤ ကဟးကသုၣ်ကသီလိၤဒံး အဃိန့ၣ် မံၤမံၤန့ၣ် မ့ၢ်နဃုန့ၢ်သးမိၤဆိဘၣ်တဂၤဧါ ပှၤအပၢ်န့ၣ် တချုးတဲဒီး သၣ်မံညီၤန့ၣ်တဲလံနၤဧၢ အါခွါ နဟးလူၤဃုဒီးမိၤဆိမိၤဆါယဲလဲၣ် ယၤနာ်က့သ့ၣ်မိၤဆိတဂၤယဲလီၤ တၢ်တဲအီၤ အဃိန့ၣ် နဘၣ်သးအီၣ်မနုၤလဲၣ် သးကဟးဃုက့ၤနၤ သးကလဲၤစုၤပျးနၤတထံၣ် မ့ၢ်လိၣ်ဘၣ်သးလၢထိးမံၤဒီး ခးမ့ၢ်န့ၢ်န့ၣ် နကအဲၣ်ဒိးဟဲက့ၤကၢ်ဃ့အီၣ်မၤလ့ပ့ၤဧါ တၢ်တဲအီၤ, မ့ၢ်ထိၣ်မံၤဆီမံၤအတၢ်ဟိတၢ်ဃီဧါ, သးနာ်က့သ့ၣ်အံၤမိၤဆိတဂၤယ့လီၤ တၢ်တဲအီၤ. ပှၤမ့ၢ်အပၢ်ဒ်ကွၢ်လီၤဝဲဒၣ် ဖးမီကျီၢ်အပၢ်န့ၣ်နီၤ ကွၢ်လီၤဂ့ၤဂ့ၤမးခိၣ်အံၤနီၤ. တဘျီန့ၣ် ဘျီဒီး ပကတဲဘၣ်မ့မ့ၢ်လၢအပၢ်ဒ်န့ၣ် တတဲပိၢ်တဲတၢ်ဘၣ်နီၤ ကွၢ်ဝဲဖိခွါဒီးအသကိးခံဂၤန့ၣ် ဆ့ၣ်နီၤအီသံးဒီး တဲသကိးတၢ်နံၤနူၤနံၤနီၤ. တဘျီဖးမီကျီၢ်တၢ်တဲအီၤခွါဧၢ, ကဲမ့ၢ်န့ၣ်တမံၤမံၤတမံၤမံၤဂ့ၤန့ၣ် နကလဲၤဃုအီၣ်စုသးတၢ်လၢပှၢ်ပူၤန့ၣ် နကလဲၤစုသးဖဲလဲၣ်တတီၤလဲၣ် တၢ်တဲအီၤ. တၢ်ကလဲၤဃုအီၣ်စုန့ၣ် ဘၣ်လၢမီလီၢ်လံၤလၢပှၤကိးဒၣ်ဝ့ၢ်လၢပျၢၤတၢ်လီၢ်တတီၤန့ၣ်မး, တၢ်လီၢ်တတီၤန့ၣ် သးနၢ်ဟူလၢသးလဲၤဘၣ်ဒီးဝဲဒၣ်ဖါတံၢ်တံၤဒါတဘျီယဲ လၢသကိးဖဲန့ၣ်တဂၤတဲဝဲဒၣ် အဃိန့ၣ် လဲၤဃုခးနၤတၢ်လီၢ်တတီၤန့ၣ် ပှၤတၢ်ဖိတၢ်လံၤဒ်ပီရၤမးနီၤ မ့ၢ်လဲၤန့ၣ် အါတက့ၢ်လဲၤဟဲက့ၤကၠီဘၣ်လီၤနၤ. ပှၤတဘျီဃီဖဲလီၤန့ၣ် မ့ၢ်အပၢ်န့ၣ်နၢ်ဟူထီၣ်နၤ ဆဲးနၢ်ကုရီၤနၤ ဟ့ ဖိဒိၣ်ဖိဒိၣ်, တၢ်ကတိၤတၢ်တဲန့ၣ် ပှၤတတဲယဲန့ၣ်ဘၣ်ဒီးတံၤတဲ တၢ်လီၢ်တတီၤန့ၣ် ပှၤတလဲၤကီကီဘၣ်, ပှၤဒူဖိတဝီဖိသ့ၣ်မတၤန့ၣ် ပှၤတြီဝဲဒၣ်လံ. အဃိန့ၣ် တၢ်လီၢ်တတီၤန့ၣ် တၢ်လီၢ်ဆူၣ် အိၣ်လၢတရဲၣ်တခး အိၣ်လၢတၢ်ယိၤတၢ်ပျဲၤတၢ်ဝံတၢ်နါ, အဃိန့ၣ် တနီၤနီၤန့ၣ် လဲၤလဲၤသံတ့ၢ်ဖဲလီၤ တဘၣ်လိၣ်လဲၤကွဲသးဖိခွါဖဲန့ၣ်တဂ့ၤ. တမံၤမံၤမံၤယီၤ တၢ်တဲအီၤပၢ်တဲ နဲဒၣ်တဂၤန့ၣ်ဒီး နမ့ၢ်ဘၣ်သးအီၣ်တၢ်ဖံးတၢ်ညၣ်ဒီး အိၣ်ခိးကွၢ်နီၣ်ခံသီသၢသီ, ဘၣ်ဃးလၢနတံၤဒါလၢအတကိးတၢ်န့ၣ် လဲၤဃုခးတၢ်မ့ၢ်ဟဲက့ၤဒီး နပှ့ၤအီၣ်လိာ်တၢ်ဖံးတၢ်ညၣ်ယဲန့ၣ်, ဘၣ်လၢနကစၢ်ဘၣ်လဲၤဒီးလဲၤတၢ်ဆၢကတီၢ်တၢ်တဲအီၤ နခီအီၣ်ပူၤအီၣ်ယဲန့ၣ်ဝံၤလီၤ. တဘျီဒီး မ့မ့ၢ်လၢအဝဲဒၣ်ပကတဲမးလၢအဝဲဒၣ်ဖါကျီဘ့ၣ်န့ၣ် ဖါမီကျီၢ်န့ၣ်နီၤ, တဲဝဲဒၣ်တကိးခွါန့ၣ် နမ့ၢ်ဘၣ်တၢ်တဲအီၤခွါ, နတဲဘၣ်ဃးတၢ်လီၢ်တတီၤန့ၣ်ဒီး တၢ်လီၢ်ဆူၣ်မးတဘၢဘၢန့ၣ် သးပၢ်တဲဝဲဒၣ်န့ၣ် ပှၤလဲၤဘူၣ်အိၣ်ဝဲဒံးယဲအီၤ တၢ်တဲအီၤ. အါ လဲၤဘူၣ်အိၣ်ဝဲသ့တဲဝဲဒၣ်, သးတကးဒံးဘၣ်န့ၣ် မ့ၢ်ဘၣ်ဃးလၢဖါတံၢ်အိၣ်ဒံးတဂၤတဲဝဲဒၣ် ဖါတံၢ်မိၤဆိန့ၣ် ပှၤကိးလၢဖါတံၢ်နိၣ်လ့န့ၣ် အတၢ်လဲၤဝဲဒၣ်န့ၣ် အါတက့ၢ်လၢဟဲက့ၤကၠီအီၣ်တၢ်ဖိတၢ်လံၤမးမးလီၤ တၢ်တဲအီၤ. အိ တဘၢဘၢန့ၣ်ဧါ, တၢ်တဲဖါတံၢ်နိၣ်လ့န့ၣ် အိၣ်လၢတၢ်အူတၢ်ပီမုၢ်မုၢ်နီၢ်နီၢ်လီၤ ပှၤတဂၤန့ၣ်. မ့မ့ၢ်အပၢ်န့ၣ်ကွၢ်လီၤဝဲအခီၣ်လ့မုၢ်န့ၣ် ဘၣ်မနုၤ တၢ်တဲဝဲဒၣ်ဖါမီကျီၢ်အပၢ်န့ၣ်နီၤ လၢညါန့ၣ်ကဲဒၣ်မိၤဆိတဂၤအံၤလီၤ တၢ်တဲဝဲဒၣ်. အဃိန့ၣ်ဒီး စးမ့ၢ်လၢအဝဲလဲၤဃုခးထီၣ်တဘျီန့ၣ် လီၢ်ခံကတၢၢ်တဘျီန့ၣ် အခီၣ်လ့မုၢ်န့ၣ် ဘၣ်ဒိဧါ ဘၣ်တလ့ၤလၢချၢအတ့ၢ်တဘၣ်နၤန့ၣ် အခီၣ်န့ၣ် ဟဲက့ၤကူစါယဲဘျါဒီဒီနံၣ်လံ. အတၢ်မၤတဘျါဒံးဘၣ် မ့ၢ်ဟးထီၣ်န့ၣ် ဟးထီၣ်က့ၤပံၢ်ကပၢ်ဟးန့ၣ် တၢ်တသၣ်ဝဲတဒိၣ်ဘၣ်နၤဧၢ. တဘျီဒီး တၢ်တဲအီၤဒီး လဲၤမၤလၢမိၤဆိပျုၢ်န့ၣ် လဲၤကနၣ်ဃုာ်ဘၣ်လဲၣ်နၤ အပၢ်န့ၣ်တဲလီၤဝဲဒၣ်. တဘျီန့ၣ် ဖိခွါန့ၣ် ကွၢ်တၢ်မ့ၢ်သ့ၣ် တၢ်တဲအီၤအပၢ်ဒီး ဘၣ်မနုၤဃိလဲၣ်ဒီး မ့ၢ်ဖါတံၢ်နိၣ်လ့ဒီးန့ၣ် တမ့ၢ်လၢပှၤအၢပှၤသီမ့ၢ် ကဲဒၣ်ပှၤဂ့ၤပှၤဝါလီၤဒီး ဒီးဘၣ်လီၤနဘၣ်တဲမးနဘၢဘၢန့ၣ် တၢ်တဲအီၤအပၢ် နဖါတံၢ်နိၣ်လ့န့ၣ် တၢ်တဲဝဲဒၣ် အဃိန့ၣ် တၢ်ကဲဒၣ်ပှၤကညီလၢတကနၣ်ပှၤကလုၢ်ဘၣ်. အဃိန့ၣ် အဖျဲးဒုးဖျဲးလီၤ. ဘၣ်ဆၣ်သနာ်က့န့ၣ် အတကနၣ်ပှၤကလုၢ်ဘၣ်. တမူသကိးမ့ၢ်တဲသ့ၣ် ပှၤဒူပှၤတဝီဖိသ့ၣ်မ့ၢ်တဲသ့ၣ်တကနၣ်ဘၣ်. ပာ်လီၤသးဒီးအကဲဒၣ်ပှၤဒိၣ်ပှၤထီလီၤ. အဖျဲးန့ၣ်ဖျဲးလီၤ. အိၣ်ဒံးတဘျီဒံး လၢညါန့ၣ်ဒ်ပၢ်လဲၤဃုအီၣ်ဃးပှၤတၢ်လီၢ်တဘျီက့ ဒီးတမူသကိးဖဲန့ၣ် အိၣ်ဖဲန့ၣ်ခံဂၤသၢဂၤယဲၢ်တဲဝဲဒၣ်. အဃိန့ၣ် ဘၣ်တနံၤန့ၣ် ပဟဲက့ၤယီၤတၢ်တၤဃီၤဖးဒိၣ်တဒုတဲဝဲဒၣ်. ဟဲက့ၤယီၤတၤဃီၤဖးဒိၣ်န့ၣ် ဟဲက့ၤ ဟဲက့ၤ ဟဲက့ၤလၢကျဲန့ၣ် ဟဲက့ၤတိၢ်နီၣ်ဒီးဘီသိဖးဒိၣ်တဒုညိလီၤဖဲအဝဲဒၣ်ကျဲပူၤန့ၣ်. ပှၤမ့မ့ၢ်လၢမိၤဆိဒိၣ်ဖုလၢတမူသကိးဃၣ်ဃၢၤသ့ၣ်တဖၣ်ဒီး တၢ်လီၤဝဲတၤဃီၤဒီး စံၣ်ထီၣ်လၢသ့ၣ်ခံနၤ စံၣ်ထီၣ်လၢသ့ၣ်ခံန့ၣ် အိၣ်တီၢ်ဝဲသးဒီး ဖါတံၢ်နိၣ်လ့ခံန့ၣ်ခံဂၤန့ၣ် ဖါတံၢ်နိၣ်လ့နာ်က့သ့ၣ်တဲဝဲဒၣ် ဘီသိဟဲတဖိဃီန့ၣ် ဖါတံၢ်နိၣ်လ့န့ၣ် ခးတီတီခိၣ်တၢ်ထံဒီးခိၣ်ထံန့ၣ် ဘၣ်ဝဲန့ၣ် ရ့ဒီးပြူၤသံဝဲတဘျီဃီ. မ့ၢ်တဂ့ၤလၢဖါတံၢ်နိၣ်လ့ဘၣ်ဒီး ပှၤပၢ်နာ်က့သ့ၣ်ဘၣ်ဒီးကသံညီယုလီၤ. မ့ၢ်တဲလၢဖျဲးဒုးဖးဖျဲးညါ ဘၣ်ဆၣ်သနာ်က့န့ၣ် ပှၤတဂၤန့ၣ် အတကနၣ်ဝဲပှၤဂုၤပှၤဂၤကလုၢ်ဘၣ်, အထံဒိၣ်လီၤကသး အကစၢ်သး အဃိန့ၣ် သူၣ်က့သးပှၢ်မ့ၢ်တဲန့ၣ် တကနၣ်ဘၣ်. အဃိမံၤမ့ၢ်န့ၣ် လိၣ်လဲၤမၤဘူးမၤတံၢ်အီၤရ့ပၢ်တဲ. အဃိန့ၣ် အီၤနာ်က့သ့ၣ်ဒီး ခါအံၤသးနၢ်ဟူလၢတၢ်ဆိးက့ဆါဘီ, အဃိမ့ၢ်တၢ်ယိၤတၢ်ပျဲၤအီၣ်ပှ့ၤကဖုလၢာ်လံတယၤတဘၣ်ဘၣ်. အဃိန့ၣ် ဒ်သိးပၢ်တဲနၤအသိးန့ၣ် နမ့ၢ်ဘၣ်သးအီၣ်တၢ်ဖံးတၢ်ညၣ်ဒီး ခီတုၤလၢနတံၤဒါဒီးတကိးခံဂၤန့ၣ် မ့ၢ်ဟဲက့ၤမး နပှ့ၤအီၣ်က့ၤလၢအိၣ်တမီၤကၠီဒီးဝံၤလီၤပၢ်တဲ. ပှၤအပၢ်တဲကတၢၢ်လၢမၤ ကၢ်ခိၣ်ညါဖးနၤ. တဘျီန့ၣ် ဖါမီၤကျီၢ်န့ၣ် ကွၢ်တၢ်ပၢ်န့ၣ် နံၤကမူကမူဆိကမိၣ်သး, သးသ့ၣ်ညါန့ၣ် တၢ်ဂ့ၢ်တၢ်ကျိၤဘၣ်ဃးလၢဖါတံၢ်နိၣ်လ့န့ၣ်, ဘၣ်မနုၤလၢအဝဲသ့ၣ်သ့ၣ်ညါဘီၣ်ခါဖိသၣ်ခွါခါန့ၣ် အဝဲဖါမီၤကျီၢ်အပၢ်ဒီးဖါတံၢ်မိၤဆိနိၣ်လ့န့ၣ် အဝဲသ့ၣ်သ့ၣ်ခံဂၤန့ၣ် ဒီသကိးမုာ်လိာ်သးလီၤ. ဘၣ်ဆၣ်သနာ်က့န့ၣ် အဝဲကွၢ်ဂ့ၤဒၣ်ပှၤပိာ်မုၣ်န့ၣ်တဂၤဃီလီၤ ကအဲၣ်ဝဲဒၣ်န့ၣ်. ဘၣ်ဆၣ်သနာ်က့ ပှၤပိာ်မုၣ်တဂၤန့ၣ် အတၢ်အဲၣ်ဝဲဒၣ်လၢဖါမီၤကျီၢ်အပၢ်, တၢ်ပိာ်မုၣ်န့ၣ် ကဲဒၣ်ဖါမီၤကျီၢ်အမိၢ်တုၤလၢခါအံၤလီၤ. အဃိန့ၣ် နၢ်ပၢၢ်လီၤမး လၢအဝဲဒၣ်အပၢ်န့ၣ် တစဲးဝဲဒၣ်ဖါတံၢ်တဂၤန့ၣ် တဒိၣ်လၢၤဘၣ်. ဖါတံၢ်တဂၤနာ်က့သ့ၣ် တၢ်တဲဒၣ်နိၣ်လ့ဂၤန့ၣ် ကဲဒၣ်ပှၤကညီလၢပှၤယိၣ်ပှၤတီယ့လီၤသၢ. စးထီၣ်မ့ၢ်လၢအဝဲဒၣ်အပၢ်န့ၣ် အဲၣ်ဒၣ်လၢအမိၢ်ဝံၤန့ၣ် ဖါတံၢ်နိၣ်လ့န့ၣ် တမၤဃုာ်ပိာ်မုၣ်နီတဘျီဘၣ်. အိၣ်ဖိသၣ်ခွါပှၢ်တုၤလၢအဝဲသးနံၣ် 50 န့ၣ် ပှၤတထံၣ်လၢမၤပိာ်မုၣ်ပိာ်မၢၤယဲဘၣ်. ဘျီနံၤလီၤဝဲ ကမူၣ်ကမူၣ်ကမူၣ်န့ၣ်နီၤ. တဘျီဒီး အဝဲသ့ၣ်သ့ၣ်ခဲန့ၣ် အီသံးအီမ့ၤန့ၣ်ဝံၤလီၤ တၢ်တဲအီၤခွါဧၢ, တမံၤတမံၤဒီး ခဲမုၢ်ဆၢဒီး ပတိၢ်နီၣ်သးအီၤ တၢ်တဲအီၤ, တဲသကိးသးဖဲန့ၣ် နံၤနူၤနံၤနူၤလီၤဒ်န့ၣ် တီၢ်ပြးသးဒီး အဝဲဒၣ်ဖး ပကတဲမး မ့ၢ်ဘၣ်ဃးလၢ သၣ်မံညီၤန့ၣ်က့ၤဝဲလၢဟံၣ်န့ၣ်နၤ, သၣ်မံညီၤက့ၤလၢ ပမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤလံ, ပှၤမုၢ်ဝါထီၣ်ဒီးတဂီၤန့ၣ် ပှၤသၣ်မံညီၤန့ၣ်ကသ့ၣ်ကတဲာ်ကတီၤဘၣ်ကျိချံပှၤသၣ်မူးမူးနီၢ်နီၢ်လီၤနၤ တၢ်ဖိတၢ်လံၤဒ်မူးမူးနီၢ်နီၢ်ယံလီၤ. တဘျီဟဲဝဲလၢဖးမီၤကျီၢ်ဟံၣ်န့ၣ် ဟဲတုၤဖဲဖးမီၤကျီၢ်ဟံၣ်ခီၣ်ထံးဒီး ထံၣ်လၢဖးမီၤကျီၢ်ပၢ်န့ၣ် ဆၢထၢၣ်ဖဲဟံၣ်မဲာ်ညါန့ၣ် တၢ်ဘှဲၣ်လီၤဝဲဆီဆါဃဲဃဲ ဟီၣ်လီၤဖါတံၢ်, ဂီၤလၢဂ့ၤတံၢ်, ဂီၤလၢဂ့ၤဖိဒိၣ်တံၢ်ဒဲး, ပှၤနတမူဝဲယၤန့ၣ် ဖျါလီၤဃာ်ပှၤကူပှၤကညီတကဲးဒီး ဒီးသးမ့ၢ်မူန့ၣ် တလီၤဃာ်ပှၤကူပှၤကညီ ပှၤနံၤမးကမူမူ, ကဲ တၢ်တဲအီၤဖိဒိၣ်, သၣ်မံညီၤတံၢ်ဒဲး တၢ်တနံၤညါန့ၣ် ကလဲၤကွဲဒီး နတကိးခွါလဲၤဃုအီၣ်ဃာ်အီၣ်ဒီးတၢ်လီၢ်ဖဲလဲၣ်တတီၤလဲၣ်နၤ, သးဆိကမိၣ်သးသးကလဲၤကွဲ သးကလဲၤဃုအီၣ်ခးအီၣ်က့ၤလၢ သးမံၤပှၢ်အဃုာ်ခံလီၤလၢန့ၣ်တကပၤန့ၣ် ပှၢ်ထိးမံၤဒီဒူၣ်လီၤ တၢ်ဟဲအီၣ်ဝဲဒၣ်ပှၤဘုခ့န့ၣ် တဲဝဲဒၣ်, ထိးမံၤဖဲန့ၣ်ဒီဒူၣ်, အဃိဒီးသးမံၤပှၢ်နာ်က့သ့ၣ်မၢသးလၢမ့ၢ်အိၣ်ခိးယံလီၤ တၢ်တဲအီၤ အဃိန့ၣ်ဒီး ဘၣ်လၢသးတကိးနာ်က့သ့ၣ် အဲၣ်ဒိးလဲၤဟးဃုခးဒံး, သးတလၢတအဲၣ်ဒိးလဲၤခးအီၣ်က့ၤအီၤယံၤယံၤဘၣ် သးကလဲၤခးအီၣ်ဖဲသးမံၤပှၢ်ဃုာ်ခံလီၤ တၢ်တဲအီၤ မ့ၢ်ယၤဒုးကဲဝဲနၤ, ပှၤတကၠိဖိဒုးဖးမီၤကျီၢ်န့ၣ် ကတဲာ်ကတီၤသးဝံၤလီၤ ကၠီထီၣ်ဝဲပၢ်ကျိတခိၣ်န့ၣ်နၤ, ကွၢ်လီၤဟံၣ်ခီၣ်ထံးလီၤဒုး တကိးခွါန့ၣ် ဟဲတုၤလၢဆၢထၢၣ်တဲလီၤပၢ်န့ၣ် ဟီလီၤတၢ်တဲအီၤ, သၣ်မံညီၤ နမၤဂီၤလီၤဝဲခွါ, အမၤဂီၤဝဲသ့တဲဝဲဒၣ် ဘၣ်သးလဲၤလံဒီး ဟီလီၤနတၢ်န့ၣ် တဝံၤဒီး နမၤသးကဲဝဲမုၢ်ပှၢ်လဲၣ် ကဘှီထီၣ်လဲၣ်, အဝံၤခါလၢဝံၤခါလီၤ ကဲမ့ၢ်န့ၣ်ဖျိးဃီ, အဝဲစံၣ်လီၤဖဲကီၢ်လၢဒဲဝံၤကလဲၤဒီး ဖးမီၤကျီၢ်မုၢ်န့ၣ် တၢ်တဲအီၤ ဖိဒိၣ်ဖိဒိၣ် ဖိခွါအိၣ်ခိးအိၣ်ခိးမိၢ်ဒဲး, ဒီးဘၣ်လီၤမိၢ်တဲဝဲ ဒီးနသုခံဂၤအံၤန့ၣ် မိၢ်တဲ, နသုမ့ၢ်ခးတၢ်နာ်က့သ့ၣ် လဲၤဃုအီၣ်ဃာ်တၢ်လၢပှၢ်ပူၤဒီးလဲၤယံၤယံၤတဂ့ၤအီၤ, လဲၤဖဲအဘူးတခွ့တခွါန့ၣ်ဘၣ်လီၤ ပၢ်တဲ မိၢ်တဲ တဘၣ်လိၣ်လၢဃုခးတၢ်လၢယံၤဘၣ် မ့ၢ်န့ၢ်ဖဲထိၣ်မံၤဆီမံၤ ပဒဲဖိသ့ၣ်မတၤန့ၣ်ဘၣ်လီၤတၢ်တဲအီၤ, ဂုၢ်လီၤခိၣ်ကျဲဒီး ဖးဘၣ်ကတဲမး သၣ်မံညီၤန့ၣ် ကွဲထီၣ်ဖးမီၤကျီၢ်ကိးဘိလီၤလဲၤဝဲဆူညါနၤ, ဘၣ်မနုၤန့ၣ် ဘၣ်ကတဲမး အဝဲသ့ၣ်သ့ၣ်ခံဂၤန့ၣ် အတၢ်လိၣ်ဘၣ်န့ၣ် တမ့ၢ်ဒ်အဲၣ်ဒိးလဲၤခးဝဲအထိၣ်မံၤဆီမံၤ ပဒဲဖိသ့ၣ်တဖၣ်န့ၣ်ဘၣ် အဲၣ်ဒိးခးဝဲလၢမၤသးတၢ်မံၤလၤထိးမံၤသ့ၣ်မတၤ တၢ်ဟိတၢ်ဃီ အါတကးဒံးဘၣ်န့ၣ်ဒ်န့ၣ် ဖးမီၤကျီၢ်န့ၣ် အဲၣ်ဒိးဟးကသုၣ်ကသီယဲဒီး အဲၣ်ဒိးဟးဝဲလၢတၢ်လီၢ်လၢယံၤ ပှၢ်လၢယိၤ တၢ်လ့န့ၣ်သ့ၣ်တဖၣ်န့ၣ် ကမုာ်ဒိၣ်တစဲးဖိ, တဘျီဒီး အဝဲလဲၤဖဲန့ၣ်တကုာ်လီၤဒ်သၣ်မံညီၤတၢ်တဲအီၤကဲခွါ မ့ၢ်န့ၣ် တမံၤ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 န့ၣ် နကလဲၤဃုအီၣ်ခးခးတၢ်ဖဲလဲၣ်တတီၤလဲၣ်တၢ်တဲအီၤ, သးဆိကမိၣ်သးဒ်သးကလဲၤမၢဝဲဒၣ်ဖါတံၢ်နိၣ်လံ လဲၤဃုအီၣ်ခးယါတၢ်သးလၢဘၣ်ဃးမီလီၢ်လံၤတၢ်လီၢ်တတီၤန့ၣ်ထံၣ်ယဲတၢ်တဲအီၤ, ဒီးနတတဲဆိဒီး ဖုဂုၢ်သးဟဲလၢကျဲန့ၣ် သးတိၢ်နီၣ်ဒီးဖါတံၢ်နိၣ်လီၤယံလီၤ အတၢ်ကၠီယီၤထီၣ်လၢကျိလၢဖံဘၣ်ခိၣ်န့ၣ် ကလဲၤဃုအီၣ်ခးလၢပှၢ်ပူၤလီၤတၢ်တဲအီၤ ပှၤ မ့မ့ၢ်လၢဖးမီၤကျီၢ်န့ၣ် ဝၤလီၤခိၣ်နိစိၤကၠီနၤ, ဘၣ်မနုၤလဲၣ် တတဲဆိဝဲယဲဘၣ်, တဲဆိဝဲတသ့အတၢ်အိၣ်ဒီးမိၢ်ပၢ်န့ၣ် မ့ၢ်တဲဆိဝဲလၢကလဲၤဃုအီၣ်ခးတၢ်လၢဝ့ၢ်လၢပျၢၤ ဘၣ်ဃးလၢမီလီၢ်လံၤတတီၤန့ၣ်ဒီး အမိၢ်ပၢ်န့ၣ်တပျဲလဲၤအီၤဘၣ်. နတၢ်တဲအီၤခွါ, ဒီးနတတဲဆိဒီး ခါခါဒီးဆိကမိၣ်သးဒီး ပကလဲၤ သးကလဲၤဃုအီၣ်ခးယဲနၤလၢသးမံၤပှၢ်ဃုာ်ခံလီၤတတီၤန့ၣ် ပှၢ်ထိးမံၤအါရၤမးတၢ်တဲအီၤ မ့ၢ်န့ၣ်မ့ၢ်အခွါ ဘၣ်ဆၣ်သနာ်က့န့ၣ်ဒုး ဘၣ်ဃးလၢနတဲဖါတံၢ်နိၣ်လံန့ၣ် အလဲၤဖးယံာ်ကံလၢထံအီၤန့ၣ်, ဘၣ်ဒီးခါခါဒုးအတၢ်လဲၤဒုးကတဲာ်တၢ်အိၣ်အနံၣ် 30 ဒုးအိၣ်လံ, ဘၣ်လီၤနကတဲဝဲ, တမံၤမံၤမံၤဒီး မ့ၢ်ဘၣ်ငါဒုး မ့ၢ်ဘၣ်ငါသ့ၣ်ငါလီၤတၢ်တဲအီၤ အဃိန့ၣ် သးအဲၣ်ဒိးဟးလူၤဃုခးတၢ်လီၤနီတဘျီက့ၤ, အဃိန့ၣ်လၢပှၢ်ဖးဒိၣ်ပူၤန့ၣ် ကဲ, တမံၤမံၤန့ၣ် ပလဲၤလူၤပျၢ်ခံထံၣ်တၢ်တဲအီၤ လဲၤလူၤပျၢ်ခံန့ၣ်မ့ၢ်တၢ်တဲအီၤခွါ, နဟးပ့ယၤ, နဒၣ်လဲၤမၤတၢ်လၢန့ၣ် တၢ်မၤတၢ်ဖံးတၢ်မၤဘီၣ်ဒီး နဟဲက့ၤလၢနဟးတၢ်လီၢ်ယံၤနဟးကဲဧါ, ယကွၢ်ဒီးနဟဲဘီၣ်ထီၣ်ဖးဒိၣ်ညါက့ၤဒီး, ကဲကဲကဲတဘၣ်နီတမံၤဘၣ်တၢ်တဲအီၤခွါ, ကဲမၤတတးဟီၣ်ခုတချုးတၢ်ခံလၢၤဘၣ်, နမ့ၢ်ဘၣ်သးလဲၤလဲၤတၢ်တဲအီၤ, ပှၤခံဂၤန့ၣ်ကွဲသးန့ၣ် မၤခီၣ်ဖျဲၣ်မး လဲၤမၤဖျါ, ဖျါ, ဖျါနၤ, ပှၤဘီန့ၣ် အဝဲသ့ၣ်ခံဂၤန့ၣ် လွဲတလွဲ, လွဲတလွဲ ပှၤတ့တၢ်ဝဲတနၣ်ရံၣ်လီၤန့ၣ် ထီၣ်လၢတၢ်လူၢ်ဖဲန့ၣ်တလူၢ်န့ၣ် အဒီခိၣ်န့ၣ်ဒီး မုၢ်ဟဲထီၣ်ဖးထီလံနၤ, ဆ့ၣ်နီၤဘူးအသးဃဲ, ဃဲဃဲ ဝံၣ်ကသုၣ်ပၠးသးဃဲ, ဃဲဃဲဃဲနၤ, ပှၤတဘျီန့ၣ် ဖးမီၤကျီၢ်န့ၣ် ကွၢ်ကၠိဝဲဒၣ်လၢ အယံၤကျဲလၢကလဲၤဝဲဒၣ်န့ၣ်နၤ ပှၤတၢ်လူၢ်န့ၣ်တလူၢ်, တလူၢ်, တလူၢ်နၤ ပှၤသ့ၣ်ဖးဒိၣ်ဝၣ်ဖးဒိၣ်လဲၣ်လဲၣ်နၤ ဘၣ်ဆၣ်သနာ်က့ ကွၢ်ဖဲကိၣ်ဃၢၤဖဲန့ၣ် တဘိတယံၤန့ၣ် တၢ်လူၢ်ခိၣ်လ့ၤအိၣ်ယဲန့ၣ် ပှၤဖဲးဃုာ်ဖဲးသံလၢပှၤဒွဲၣ်ဝဲဒၣ်အဂီၢ်န့ၣ်အိၣ်ယဲနၤ, ပှၤကွၢ်ကၠိဒၣ်လၢ အအံၤန့ၣ် တၢ်လီၢ်လၢကလဲၤဝဲတတီၤန့ၣ်နၤ နၢ်ဟူဝဲဒၣ်လၢဘၣ်မနုၤအတၢ်လီၢ်တတီၤန့ၣ် ကဲဒၣ်တၢ်လီၢ်လၢအဆူၣ်ယဲ ဘၣ်ဆၣ်သနာ်က့န့ၣ် အဆူၣ်ထဲလဲၣ်အၢထဲလဲၣ်ဒီး တသ့ၣ်ညါလီၤတံၢ်ဝဲယဲဘၣ် နၢ်ဟူဝဲလၢပှၤတဲလံန့ၣ် တဘျီဘျီလၢတဘျီဘျီ, ခံမံၤတမံၤအသကိးန့ၣ် တဲပၠးလၢတၢ်လီၢ်တတီၤန့ၣ် လဲၤဃုအီၣ်ဃာ်ဝဲဒၣ်ဘျဲလၢာ်လံ တထံၣ်လၢတၢ်ကဲထီၣ်သးတၢ်နီတမံၤယဲဘၣ်, အဃိန့ၣ် ကဲဒၣ်ပှၤတဲပျံၤတၢ် ပှၤတဲမုာ်နၢ်တၢ်လီၤ. တဘျီကဲတၢ်တဲအခွါအိၣ်ဘှံးအိၣ်သါဘျဲလံဧါ, ဘျဲလံဧါ ကဲမ့ၢ်ဘျဲန့ၣ် ဖျီတခီတၢ်တဲအီၤ, ပှၤတဘျီန့ၣ် အဝဲသ့ၣ်ခံဂၤန့ၣ်လီၤကဒါကစၢၢ်ဒီးနၤ, လီၤဒီးကစၢၢ်ဒီးန့ၣ် လဲၤဒီးဆူညါန့ၣ်, လဲၤဒီးလဲၤ, လဲၤဒီးလဲၤ, လဲၤလၢပှၤကၠိဖိန့ၣ် တုၤလီၤဝဲဒၣ်လၢပကတဲမး သၣ်မံညီၤမံၤပှၢ်ဃုာ်ခံလီၤန့ၣ် ပှၤဘုခ့န့ၣ်ကသ့ၣ်ဘီထီၣ်လံနၤ အိၣ်ဒၣ်လၢကဘၣ်ဘီယံလီၤနၤဧၢ, အံၤမ့ၢ်တၢ်တဲအီၤခွါ ဒီးဖဲသၣ်မံၤပှၢ်ဃုာ်ခံလီၤအံၤ ထိးမံၤခီလီၤလီၤဒီဒိၣ်အံၤ နကအဲၣ်ဒိးခးဖဲဧါ နကအဲၣ်ဒိးလဲၤဆူညါ, ဒီးမံၤမံၤမ့ၢ်မ့ၢ်ဂ့ၤဒီး ဟဲတုၤဘၣ်လံဒီး ဟဲဘၣ်လံဒီး ပဖျိးပလဲၤလူၤပျးဝဲဒၣ်ပၣ်တံၣ်နိၣ်လ့န့ၣ် အခံဝံၤလီၤတၢ်တဲအီၤ, သ့ၣ်ညါကွၢ်လၢနၤလီၤတၢ်တဲအီၤခွါ, ပှၤတဘျီန့ၣ် အဝဲသ့ၣ်ခဲန့ၣ်လဲၤဝဲဆူညါန့ၣ်နီၤ, လဲၤလံနၤ, ပှၤလဲၤ, လဲၤဒီးလဲၤ, လဲၤဒီးလဲၤ, လဲၤဒီးလဲၤနၤ ပှၤမုၢ်ဟဲထီၣ်ထီၣ်ထီၣ်, ထီၣ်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 နၤဧၢ, ပှၤလၢန့ၣ်တဂၤဒီး သးဃိသးဃဲဒီး ဘၣ်ဃးလၢ ဖးမီၤကျီၢ်န့ၣ်နီၤ မ့မ့ၢ်သၣ်မံညီၤဒီး အဝဲဃုအီၣ်ဃးဒီးလံာ်န့ၣ် တၢ်တဘှံးအသးထဲန့ၣ်တီၤဘၣ်, အဝဲကဲဒၣ်တၢ်နီၢ်မၢလီၤလၢအဂီၢ်န့ၣ်, တဘျီန့ၣ်အဝဲလဲၤလဲၤလဲၤယံာ်ဒီး ယံာ်ဒီးတလၢလီၤဝဲဃုာ်ဝဲသံဘျီဒ်န့ၣ် နတၢ်လီၢ်ဒီးခဲထီၣ်ခဲထီၣ်ယံာ်လီၤ အိၣ်ထီၣ်က့ၤဝဲကျဲဖိတဘိန့ၣ်နီၤ, တဘျီဝဲသ့ၣ်လဲၤဒီးဆူမဲာ်ညါန့ၣ် ပှၤထံၣ်ဒီးဖဲန့ၣ် တၢ်လီၢ်ဖဲန့ၣ်တခွ့ၣ်တခွါန့ၣ် ပှၤတၢ်တဲပဒဲအ့ၣ်ဒ်လဲၤလဲၤနၤဧၢနၤ, တဘျီဒီးမ့မ့ၢ်သၣ်မံညီၤတၢ်တဲအီၤခွါ ကဲမ့ၢ်မံၤမ့ၢ်န့ၣ် ပဟးလူၤဃုခးအီၣ်ပဒဲဖိတပဲာ်ယၤ ကွၢ်ဒ်ဘၣ်ဘူးလၢမုၢ်ကထူၣ်လံဒီး, လီၤဘဲယဲၢ်လံတၢ်တဲအီၤ, ကဲဝဲသ့ၣ်တဝဲ, ပှၤတဘျီန့ၣ် အဝဲသ့ၣ်ခံန့ၣ် ကျီနွံနီၣ်က့ၤဖဲန့ၣ်တဂၤတဒ့, တဘျီဟးလူၤတီၢ်ဟးလူၤနီၢ် ဟးလူၤတီၢ်ဟးလူၤနီၢ် တကၠိဖိန့ၣ် ပှၤဟဲထီၣ်လၢဝဲဒၣ်ပဒဲဖးဒိၣ်ဒုဘီယုၢ်နၤဧၢနၤ, ပှၤတကၠိဖိန့ၣ် သၣ်မံညီၤန့ၣ် ကျီပာ်အိၣ်ထီၣ်မ့ၢ်န့ၣ် ပှၤ ပှၤပဒဲဒုန့ၣ်ရ့ဒီးပြူၤနၤ ပှၤဘၣ်ပိာ်နၤခွါတဝဲဒၣ်, န့ၢ်ပဒဲဒုလံနၤဧၢ, ပှၤတဘျီန့ၣ် အဝဲသ့ၣ်န့ၣ် ဃုဝဲသ့ၣ်မုၢ်ဝၣ်ဘိနၤ မၤကဲၤလီၤဝဲမ့ၣ်အူလီၤန့ၣ် အဝဲဘျီဝဲဒၣ်ပဒဲဘ့ၣ်လံနၤ, ကုၢ်ဝဲဘ့ၣ်လီၤန့ၣ် အဝဲဃူဝဲဒၣ်ဒီးအံသၣ်မုာ်သၣ်မူမူနီၢ်နီၢ်ယဲလဲၣ် ဟဲကၠီၤပာ်ဝဲဒၣ်န့ၣ်, တဘျီန့ၣ် ဆှီဒၣ်နီၣ်က့ၤဃ့တဘိလီၤ ကးပၠးဝဲဃဲ ဃဲဃဲနၤ, ပှၤ တဘျီဒီး မ့မ့ၢ်လၢပကတဲမၤသၣ်မံညီၤဒီး လၢနကိးတၢ်အီသံးဝံၣ်ယဲ ဟဲကၠီၤဝဲဒီးသံးတကိးယဲနၤဧၢ သံးဝါန့ၣ်, ထုးထီၣ်ဝဲဒၣ်ဃဲနၤ ဘိလီၤဝဲအီၣ်ဝဲနးတခွဲးယၤတခွဲး အီၣ်ဖှံထီၣ်သးအီၣ်ကိၣ်လိာ်ဒီး တမ့ၢ်လၢအီၣ်မူမူဘၣ်နၤ တုၤလၢအီၣ်ဝံၤလီၤန့ၣ် ပဒဲလၢာ်လီၤ ပှၤဖုအကးပျ့ၣ်နၤခဲန့ၣ်, ပှၤနၤတၢ်တဲအီၤခွါ အီၣ်မ့ၤဖု အီၣ်တၢ်ဖုအကးယဲ တၢ်ကၢၣ်သးကဲန့ၣ် ပမ့ၢ်နအိၣ်ဘူးအိၣ်သါတဖျၢၣ်ဝဲယါနၤ အိၣ်လီၤဘဲသးတစဲးဖိ, ဆ့ နအိၣ်ဘူးအိၣ်သါတဲသကိးတၢ်နံၤနူ နံၤနူနံၤနူနၤ, မ့မ့ၢ်လၢပဟါမီၤကျီၢ်နၤ မ့ၢ်နအိၣ်ဘူးအိၣ်သါကွၢ်တၢ်လၢမူဒီခိၣ်န့ၣ် တၢ်အဲၣ်ဒိးမၤဝါ ဝါဝါဝါ ဆိကမိၣ်ပၠးတၢ်ခီခီနၤဧၢ လၢညါသးလဲၤအိၣ်လၢဝ့ၢ်ပူၤ သးလဲၤဖံးလဲၤမၤခါဒီး သးဘၣ်ကဲန့ၢ်ပှၤပျဲၢ် ပှၤမ့ၢ်မၢသးဒီးသးဘၣ်မၤ ပှၤမ့ၢ်မၢဒီးသးဘၣ်မၤ လၢအဃၢဂ့ၤအဖှံသးကဘၣ်မၤလီၤ. ဘၣ်ဆၣ်သနာ်က့ တုၤမ့ၢ်ဟဲက့ၤလၢကစၢ်ဒူကစၢ်တဝီ ဟးဃုအီၣ်ဃးဒၣ်လၢပှၢ်ပူၤယဲဒ်သိးန့ၢ်ဘၣ်တၢ်သဘျ့တကၠိၢ်ယဲနီၤ မုာ်မုာ်ခုၣ်ခုၣ်နီၤ တၢ်ကိၢ်န့ၣ်ကိၢ်နီၤ တၢ်မၢကလံၤဟဲနၤချံချံကသုၣ်ကသုၣ်မုာ်ဂ့ၤမးနီၤ. ဖဲဝဲဆ့ၣ်နီၤမံနီၤဆိကမိၣ်တၢ်ခါ ပှၢ်သးလၢတယၢၤ တယၢၤဘိၣ်ဘိၣ်ကမံလံဒီး ပှၢ်တကိးခွါသၣ်မံယၤကွၢ်ဒီး ဟ့ ခွါခွါ ဂဲၤထၢၣ် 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 တၢ်တဲအီၤ ဒီးဘၣ်လီၤခွါ ကဲလၢန့ၣ် နကွၢ်လၢန့ၣ်ဒ်ဝဲဒၣ် ဖါတံၢ်နိၣ်လ့န့ၣ် ကွၢ်ကၠိဒၣ်န့ၣ် ဖျါလူအယံၤန့ၣ် အတၢ်ခံးန့ၣ်လဲၤမၤဖျါဘီဘီလၢန့ၣ် တၢ်တဲအီၤ. အဃိန့ၣ် ဘၣ်ဒီးတမံၤမ့ၢ်ဒ် ပမ့ၢ်မၤခီၣ်မ့ၢ်ဖျၢၣ်ဒီး ပလဲၤစံၣ်လူၤအချၢနၤ ဒီးဖဲလဲၣ်တဝဲဒၣ် တၢ်နဲၣ်အီၤလူအယံၤန့ၣ် ကွၢ်ကၠိအတၢ်ဖျါပံလံၤကံလီၤနၤဧၢနၤ. အပှၤကဘၣ်မ့ၢ်ဒၣ်ဖါတံၢ်နိၣ်လ့လီၤ. တၢ်မၤမ့ၢ်ကိးကၠိဒီးကိးကၠိတတုၤဘၣ်နၤဧၢနၤ တၢ်န့ၣ်ယံၤတလၢ ကဲ မၤချဲးထီၣ်ခီၣ်ဒံးတၢ်တဲအီၤ. ပှၤခဲန့ၣ်ဝံဒီးတၢ်ဘူၣ်တၢ်ကၠီဒီးဖျီကဒီးဆူညါန့ၣ်နၤ. ပှၤဝဲလွဲတလွဲ လွဲတလွဲ လွဲတလွဲနၤ ပှၤလၢန့ၣ်တဂၤဒီး ဘၣ်ဒီးတဟးလံၤဟးလီၤဘၣ် တၢ်လၢပကတဲမး တဟးလံၤဟးလီၤဘၣ်ဘျီဒီး ပှၤ မဲာ်ခံသူလီၤမးယဲနၤ ယလၢကလီၤဃံမးနၤဧၢ. ဒီးသၣ်မံယၤတဲဖဲလဲၣ်ခွါ အလၤနကဲပိာ်ခွါနၤသံမဲာ်မူနၢ်ဝံၤဒီးဖဲလဲၣ် ယန့ၣ်သုတိကထီၣ်မး ကဲကဲမၤဆိသး မ့တမ့ၢ်န့ၣ် ပလဲၤလူၤဖါတံၢ်နိၣ်လ့န့ၣ် အခံတချုးဘၣ်. ပှၤဝဲပာ်ချဲခီၣ်ဒီးဖျီလံနၤ ဖျီမးဆွါ စံၣ်ပၠးတကကုး ဟးတကကုး မၤဖျဲးထီၣ်ခီၣ်တကချုးနၤဧၢ. ဘၣ်ဆၣ်လူၤဝဲဒၣ်ဖါတံၢ်န့ၣ် အခံတချုးဘၣ် ဖါတံၢ်သ့ၣ်ဟးဖးဖျဲးညါနၤဧၢ. ကွၢ်ထွဲခံန့ၣ် ဖျါ ဖျါကဒၢ ကဒၢ ကဒၢ လီၤမၢ်ပဲာ်ပဲာ်ဖျါထီၣ်ပဲာ်ပဲာ်နၤဧၢ. ဘၣ်ဆၣ်ဝဲသ့ၣ်ခဲန့ၣ် မၤခီၣ်ဖျဲး ဖျဲးဖျဲးဖျဲးန့ၣ် တထံၣ်လၢလဲၤတုၤနီတဘျီဘျီယဲဘၣ်နၤ ပှၤ ယံာ်လီၤဒီးဝဲခဲန့ၣ် သးခိၣ်သးဃဲ ပှၤနၤတၢ်တဲအီၤခွါ နနဲၣ်နနၤသံဒီးလၢနဟး ပှၤလီၤဘှံးလီၤတီၤကဲပှၤမုၢ်ပှၢ်တဘျီဒီး တၢ်ဒ်နကဲမိၤဆိပ့ၢ်ဝဲလဲၣ်နၤ. သးတွဲထိၣ်ထီၣ်ဒ်တမ့ၢ်ဘၣ်တဲဝဲဒၣ် ဒၣ်နဟးဒီးတၢ်ကသါတချုးခံဘၣ်တၢ်လီၤတၢ်တဲအီၤ. မ့ၢ်န့ၣ် ပှၤတဘျီန့ၣ် အဝဲသ့ၣ်န့ၣ်လဲၤ လဲၤဒီးဆူညါန့ၣ် ပှၤသ့ၣ်ခံခီယၢ်ပၤန့ၣ်နၤ လီၤကုလီၤကညီၤလံနၤ ပှၤဘူးဒီးကတုၤလၢ ပှၤဖးဒိၣ်ဒ်နၤတၢ်န့ၣ်. တဘျီန့ၣ် အဝဲသ့ၣ်ခဲန့ၣ် ဆဲးလဲၤ လဲၤ လဲၤလဲၤတိၢ်လၢထံကျိဖဲန့ၣ်တဘိနၤ ယွၤလီၤသီၣ်ရဲၣ် ရဲၣ် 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 ရဲၣ်နၤ. ပှၤကဲခွါ တၢ်ဘှံးတၢ်တီၤလၢအီထံအီနိပျၢ်မဲာ်ပျၢ်နါစဲးဝဲ ပှၤအဝဲသ့ၣ်ခဲန့ၣ် ပျၢ်မဲာ်ပျၢ်နါကဒီးခဲန့ၣ် တပဲာ်ဒီးဝံၤလီၤဒီး အဝဲသ့ၣ်န့ၣ် ခီကဒီးဖဲထံကျိဝဲနၤ. ခီဒီးဖဲထံကျိဝဲန့ၣ်နီၤ လဲၤကဒီးတကုးဝဲန့ၣ် ပှၤတိၢ်လၢသ့ၣ်ဖးဒိၣ်ခံခိၣ်န့ၣ် တပရံဘၣ် တၢ်တဲအိၣ်တီတီဝဲ ကါဝဲဒၣ်ဖဲကျဲခံခီယၢ်ပၤန့ၣ်နီၤ. အတၢ်န့ၣ်လီၤဂာ်ဒ်သိးလၢသ့ၣ်ခံခိၣ်န့ၣ် ဒ်သိးကြဲးလၢကလဲၤဝဲလီၤတၢ်လၢပှၤဟံၣ်ပှၤဃီ ပှၤခူပှၤဝ့ၢ်ပှၤဒူပှၤတဝီတၢ်န့ၣ်လီၤဂာ်သးယဲနၤ. ကွၢ်ထီၣ်ယၢၤထီၣ်ကိးန့ၣ် သ့ၣ်ခံခိၣ်န့ၣ်တပြံဘၣ် မ့ၢ်ဘၣ်ဖီဃုဒီး ဘၣ်လၢအဂၤဒီဆံးဆံးညါသု သ့ၣ်ခံခိၣ်န့ၣ်, မ့ၢ်လၢအဂုၤအဂၤဆၢန့ၣ် ဒိၣ်ဒုးဒိၣ်ဝဲ တဒိၣ်ဒ်သိးသ့ၣ်ခံခိၣ်ဘၣ်. ဘၣ်ဘျီန့ၣ် ကွၢ်ဒီးဖဲသ့ၣ်ခံခိၣ်န့ၣ် အခီၣ်ထံးန့ၣ် အတၢ်အိၣ်ဒီးလၢပှၤတ့ထီၣ်ဝဲနးစ့ဖိဆံးတဖျၢၣ် ဒ်သိးပှၤလုၢ်တၢ်ပာ်တၢ်န့ၣ်, တဘျီန့ၣ် သၣ်မံညီၤကွၢ်ထံဝဲဃဲ ဃဲဃဲဃဲ အဝဲထံၣ်လၢတၢ်ညၣ်သံသိပာ်ယဲ, ဒီးဝဲဒၣ်ပှၤမၤတသ့ဝဲန့ၣ်ပာ်ယဲန့ၣ်, အါတဝဲခွါ, ဘၣ်ပိာ်လီၤတဝဲဒၣ်ပှၤပာ်တၢ်တၢ်တခါဒီး တမ့ၢ်လၢပှၤယူၤပှၤယီၤဘၣ် ကဲဒၣ်ဖါတံၢ်နိၣ်လ့လီၤ. ဘၣ်မနုၤတၢ်လၢဖါတံၢ်နိၣ်လ့န့ၣ် အဝဲမ့ၢ်ဟဲဃုအီၣ်ဃးတၢ်ဖဲတၢ်လီၢ်ဖဲတတီၤလၢ်လၢ်န့ၣ်, အဝဲလုၢ်ထီၣ်တၢ်ပာ်ထီၣ်တၢ်ထီဘိလီၤ. ခံမံၤတမံၤ ဖါတံၢ်နိၣ်လ့န့ၣ် ကဲဒၣ်ပှၤကညီလၢတီဒီးသ့ၣ်စး, မိၤဆိလၢညါန့ၣ် အါတက့ၢ်လၢတီဒီးသ့ၣ်စးလီၤ. ဘၣ်ဆၣ်သနာ်က့န့ၣ် ခါခါန့ၣ် ပှၤတီဒီးသ့ၣ်စးန့ၣ် အိၣ်လၢအစှၤလီၤ. မ့မ့ၢ်ဖါတံၢ်နိၣ်လ့န့ၣ် မ့ၢ်တဲလၢကအီၣ်တဒုန့ၣ်တဒုလီၤ. ခးမ့ၢ်န့ၢ်တဒုလီၤန့ၣ် အတၢ်န့ၣ်ဟဲက့ၤလီၤ. ဘၣ်ဆၣ်လီၤဆီဒၣ်တၢ်လၢဖါတံၢ်တံဒါဒီးအသကိးခွါတဂၤန့ၣ်, မ့ၢ်ဃုအီၣ်ခးတဘျီန့ၣ် န့ၢ်ဒ့အါန့ၣ် အဝဲသ့ၣ်ဒ့သးခုလီၤ. အဃိန့ၣ် တဘျီခီၣ်န့ၣ် တၢ်ဂ့ၤအီၤယဲ အဝဲသ့ၣ်ခံဂၤန့ၣ်, ဝ့ၢ် တဘၢဘၢန့ၣ် တၢ်တဲအခွါ, ကဲမံၤမ့ၢ်န့ၣ် ပဖျိးထီၣ်တၢ်တဲ, ဖျိးထီၣ်ဆူညါ ဘၣ်သ့ၣ်ကွၢ်လၢတၢ်ပိစါယံၤဘၣ်ဒီး ဖါတံၢ်နိၣ်လ့န့ၣ်ဖျိးတယံၤဒံးဘၣ်. တဘျီဝဲသ့ၣ်ခံဂၤန့ၣ် ဖျိးကဒီးဆူညါနၤ, ပှၤလွဲတလွဲ, လွဲတလွဲ, လွဲဝဲတဖျၢၣ်ဖိနၤ ပှၤလဲၤတိၢ်ဝဲတၢ်လီၢ်တတီၤန့ၣ်နီၤ လီၤကမၢကမၣ်ယဲနၤ ဒ်သိးလၢ တၢ်လၢပျၢၤလီၢ်န့ၣ်နီၤ, ထံၣ်ဝဲဘၣ်ဃးလၢပှၤတ့ထီၣ်တၢ်တၢ်ဂီၤဖိ မ့ၢ်ဘီသိၣ်ဂီၤ, မ့ၢ်ခ့ယုၢ်ဂီၤ ထွံၣ်ဖါကျံဂီၤ တယၤတဘၣ်လဲၤကွၢ်က့ၤ တယၤတဘၣ်လၢၤဘၣ်. တၢ်နီၣ်ထီၣ်မနၤထီၣ်လၢလါကဂံၢ်လါ ကွၢ်လၢတၢ်ခီၣ်ထံးဒီးပှၤနီၣ်ဧိၤမံၤဧိၤ ကွၢ်တၢ်ဒီခိၣ်ဒီးအသ့ၣ်ဂံၢ်ဝၣ်ကဲကဲလိာ်သးတဘိ တဘိတဘိနၤ ပှၤထိၣ်ဖိလံၣ်ဖိကိးနၤဧၢ တဘျီန့ၣ် အဝဲသ့ၣ်ခံဂၤန့ၣ် ဟးလူၤစါကွၢ်တၢ်ယါဟီ, တဘျီဘၣ်ပဲာ်ပဲာ်န့ၣ် ထံၣ်ဝဲဒီးဃိၣ်န့ၣ် ပှၤတ့ထီၣ်ဝဲတဖျၢၣ် အဒိၣ်အိၣ်အဆံးအိၣ်, ဃိၣ်သ့ၣ်တဖၣ်န့ၣ်ဒ်ဘၣ်ဒီး ကသးနံၣ်ဒ်ဘၣ်ဒီးဖးယံာ်လံနၤဧၢ, တၢ်နကွၢ်က့ၤလၢပှၤတ့ထီၣ်အိၣ်ခဲသ့ၣ်တဖၣ်န့ၣ်မး နတထံၣ်လၢၤဘၣ်, ထံၣ်က့ၤလၢနီၣ်ဖိမံၤဖိ တၢ်ဒိးတၢ်လၣ်န့ၣ် ထီၣ်လၢတၢ်သ့ၣ်တဖၣ်န့ၣ် အလိၤလၢာ်လံဒီး ဝ့ၢ်ကွၢ်န့ၣ်ဖျါလါကဂံၢ်လါဃ့လါဂ့ၤမးနၤနီၤ တဘျီဒီး အဝဲသ့ၣ်ခံဂၤန့ၣ် ဟးလူၤစါကွၢ်တၢ်ယါဟီ, ယါဟီယါဟီတဖျၢၣ်န့ၣ် အဝဲသ့ၣ်ဖုးမၤဆၢဖုဒီး ထံၣ်ဝဲတၢ်ဖီဖဲန့ၣ်ဒုနၤဧၢ အတၢ်ဟဲဂီၤထီၣ်ခိၣ်ဖဲန့ၣ် တၢ်မၤလၢအခံတကၢးနီၤဒ်သ့ၣ်ဒိးဝဲလၢဘၢဝဲ, ပှၤဝဲဖုးဆၢဖုန့ၣ် ကွၢ်တၢ်ဒုန့ၣ် လီၤဃာ်ပှၤကညီယဲ လီၤဃာ်ဆၣ်ဖိကီၢ်ဖိ အခံတကၢးန့ၣ် ပှၤတ့လၢ အဝဲဒၣ်ဆၣ်ဖိကီၢ်ဖိနၤဧၢ အခိၣ်တက့ၤလၢပှၤကညီ ဝ့ၢ်ကွၢ်ဒ်ကိာ်ပူၤအီၤမးနၤ, ဖဲအဝဲသ့ၣ်ကွၢ်တၢ်ဖၢမုၢ်န့ၣ် တကၠိဖိန့ၣ် နၢ်ဟူဝဲပှၤကိးပသူသီၣ်လၢအယံၤတဂၤန့ၣ်, သီၣ်လီၤကလၢာ်ဝဲဖဲပှၢ်ပူၤန့ၣ်, ပှၤဘျီန့ၣ် သၣ်မံညီၤနနၢ်ဟူနၤဧၢ, ဟ့ၣ်တၢ်ဟ့ၣ်ခွါခွါခွါ, နနၢ်ဟူတၢ်သီၣ်တမံၤဧါ ဘျီဒီး မ့မ့ၢ်လၢပၢ်မီၤကျီၢ်န့ၣ် ကနၣ်ထံဃ့, တနၢ်ဟူနီတမံၤလဲၣ်, နၢ်ယီၢ်ဟီတၢ်တဲအီၤ, ဘၣ်ဒီးနၢ်ယီၢ်, နၢ်ဟူဒ်နၢ်ဟူကိးသီၣ်တထံနၤ, သီၣ်လီၤဃာ်ပှၤကညီကလုၢ်န့ၣ် ဘၣ်ဒီးနၢ်ယီၢ်အသးနၤ ဆိကမိၣ်ဝဲဒၣ် တဘျီန့ၣ် မ့မ့ၢ်လၢပကတဲမး အဝဲဒၣ်ဖးမီၤကျီၢ်တၢ်တဲအီၤ အၢ တမ့ၢ်ဘၣ်ခွါ, ပဟဲလီၤတၢ်လီၢ်တတီၤအံၤ ဘၣ်ဒီးဝ့ၢ်လၢပျၢၤလံဟီတၢ်အံၤ, လီၤဃာ်မးလၢဝ့ၢ်လၢပျၢၤလဲၣ်. က့မ့ၢ်သးန့ၣ် သ့ၣ်ညါလၢတမ့ၢ်အီၤ တၢ်တဲအီၤခွါ, စးထီၣ်မ့ၢ်လၢခီဂာ်ထံကျိတဘိန့ၣ် ဝံၤန့ၣ် ဟဲဝဲလီၤဖဲသ့ၣ်ဖးဒိၣ်ဖဲန့ၣ် ခံခိၣ်န့ၣ် အကဲဝဲဒၣ်ဝ့ၢ်လၢပျၢၤဟီၣ်ကဝီၤလံ တၢ်တဲအီၤ နတသ့ၣ်ညါဒံးဧါ. သ့ၣ်ညါဘၣ် တဲဝဲဒၣ် တဟဲဘၣ်နီတဘျီ, လၢညါန့ၣ် ကဟဲပျးပှၤခံ, ကဟဲပျးဒၣ်ဖါတံၢ်နိၣ်လ့အခံ ယသးပၢ်တအဲၣ်နီတဘျီဘျီ တဲဝဲဒၣ်. အဃိန့ၣ် တဲဝဲဒၣ်တၢ်လီၢ်အဆူၣ်အိၣ်လၢတၢ်ဝံတၢ်ကျါတၢ်သ့ၣ်တဖၣ်န့ၣ်ဒီး သးဟဲတၢ်တအဲၣ်ဝဲဒၣ်ဘၣ်, အဃိန့ၣ် သးတဟဲဘၣ်နီတဘျီဘၣ် သးတယၤတဘၣ်ဘၣ်. အီ ကဲန့ၣ်ဟီ, မ့မ့ၢ်လၢသးဒ် သးမညီၤတဲအီၤ သးဟဲဘၣ်အိၣ်တဘျီဘျီညါက့, သးဟဲပျးဒၣ်ဖါတံၢ်တံဒါခံန့ၣ်သ့ၣ် အိၣ်ယဲတၢ်လီၢ်တတီၤအံၤ ပှၤတၢ်ဖိတၢ်လံၤအါရၤမးနၤ, ဘၣ်မနုၤပှၤတဟဲဃုအီၣ်ဃာ်တၢ်ကကြီဘၣ်, ခံမံၤတမံၤန့ၣ် ဘၣ်ဃးဒ်သိးလၢလါသံ လါပှဲၤ ဒ်သိးလါဒီဖးသ့ၣ်မတၤန့ၣ်, တဘျီတခီၣ်န့ၣ် ပှၤဟဲတိလီၤတဝီလီၢ်လံၤ, တၢ်မၤတဘျီခီၣ်န့ၣ် ပှၤတဟဲတိတၢ်ဘၣ်. ပှၤဟဲတိတဘျီဘျီ ပှၤဟဲန့ၣ်တတိဘၣ်တဘျီဘျီယဲ, ဘၣ်ဆၣ်သနာ်က့ တၢ်တနၤညါကဲဒၣ်လါသံမၢနီၤ တၢ်တဲအီၤ, ပှၤတဘျီဒီး ဖးမီၤကျီၢ်န့ၣ် ယုၢ်လီၤမၤထံပှဲၤထံကြီနီၤ ဝ့ၢ်ခွါ, နတၢ်န့ၣ်ဒီး ပဟဲတၢ်တဘျီညါဘၣ်လါသံဒီး တၢ်ဘူၣ်ဂ့ၤမ့ၢ်တၢ်ဘူၣ်အၢလၢနၤ, တယၤတဘၣ်ဘၣ်တၢ်တဲအီၤ, အဃိန့ၣ် မ့ၢ်ဘၣ်မ့ၢ်တိတဝီဘၣ်ဒီးတၢ်ဘူၣ်ဂ့ၤ မ့ၢ်တိတဝီတၢ်ဘူၣ်အၢနၤ, ပှၤတဘျီဒီး မ့မ့ၢ်ဖးမီၤကျီၢ်န့ၣ် နာ်အီၤကဲးကဲး နာ်ဘၣ်တကဲးကဲး ဘၣ်မနုၤဃိလဲၣ် အသကိးခွါတၢ်တဲအ့လံ တဲလၢကွဲတဲလံတၢ်ဆူၣ်ယံၤဒီးပှၤတဂၤ, ဘျီဒီးတနာ်ဝဲအမျးကယၤပှဲၤပှဲၤယံၤဘၣ်, ကဲ မ့မ့ၢ်န့ၣ် ပှၤလဲၤကဒီးဆူညါတဲဝဲဒၣ်, ဘၣ်ဃးလၢမီလီၢ်လံၤန့ၣ် ဘၣ်ယၤဒ်သးဟဲဒ်အိၣ်ဒၣ်ဖဲတၢ်လီၢ်ဖဲတခွ့တခွါလၢ မ့ၢ်အိၣ်ဖဲလဲၣ်တက့ၢ်လဲၣ် တၢ်ယၤတဘၣ်လၢၤဘၣ်နၤ, တၢ်လီၢ်တတီၤလီၤဂာ်ယၤတၢ်ပျီလဲၤထီၣ်က့ၤသးလၢညါန့ၣ်နၤ, တဘျီန့ၣ် အဝဲသ့ၣ်ခဲန့ၣ်လဲၤဝဲဆူညါန့ၣ် ဟးလူၤကွၢ်တၢ်ယၢ်ဟီ, ယၢ်ဟီယၢ်ဟီ အီပီအီပီအီရီၤအီရီၤနၤဧၢ, သ့ၣ်ဒိၣ်ကျိၤသၣ်လဲၤလဲၤန့ၣ် ကွၢ်ဘၣ်ဘျီန့ၣ် ထံၣ်လီၤဝဲတၢ်အုးန့ၣ် ယံာ်လီၤသးတဒုတဒု ဝူဟါဝူဟါ လၢတၢ်ဒီခိၣ်န့ၣ် ပှၤသံလၢလီၤစုဝဲလၢလီၤစုန့ၣ် လၢနမုၢ်ဃ့ၢ်လီၤလံနီၤ, ဃ့ၢ်လီၤယီၤထီၣ် ယီၤထီၣ်ယီၤထီၣ်နၤ, တဘျီန့ၣ် အဝဲဟးလူၤကွၢ်ယၤနၤဧၢ, ဘၣ်ပမဲာ်ထံယဲၢ် တၤဃိဖိ တၤဃီၤဖိနၤ, ကံလၢအယံၤန့ၣ် ဖျါဝဲဘီ ဘီ ဘီ, တၢ်မၤန့ၣ်မ့ၢ်လူၤဒုးလူၤတချုးဘၣ်နၤဧၢ, တၢ်မၤပာ်ဝဲဒ်ဟးကသွံၣ်ဟးကွၢ်ဒိးက့ၤတၢ်နၤ, ဟးကွၢ်ဝဲတၢ်လီၢ်တတီၤဘၣ်တီၤ တီၤဘၣ်တီၤ မုၢ်ဃ့ၢ်လီၤ ဃ့ၢ်လီၤဘူးထီၣ်လၢ 5 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 6 နၣ်ရံၣ်ဘျီဘျီဒ်န့ၣ်နီၤ, လဲၤတိၢ်ထီၣ်လၢသဝီတဖျၢၣ်နၤဧၢ, ဝ့ၢ်တဘျီန့ၣ် အဝဲသ့ၣ်ခဲန့ၣ် အကိာ်ပူၤအိးထီၣ်မးနၤ, ဟဲတိၢ်ဝဲဒၣ်သဝီတဖျၢၣ်လီၤ ကမ့ၢ်အိၣ်ဝဲတၢ်ဟဲဖျါထီၣ်ကန့ၣ်နၤဧၢ သဝီတဖျၢၣ်, ဝ့ၢ်ဒီး တဘျီဒီး မ့မ့ၢ်လၢ ပကတဲမၤသးမံညီၤတဲ သဝီတဖျၢၣ်ဟဲအိၣ်ဒီးဖဲစံးလဲၣ်, လၢညါန့ၣ် ဘၣ်ယၤသးဟဲဒၣ်တၢ်လီၢ်တတီၤတဘျုးဘျီညါဒီး သးတထံၣ်ဒီးအိၣ်ဖဲနီတဘျီဒီး မၤကၠီမၤကၠီဟဲပၢၢ်ထီၣ်လၢဘျီဖဲလဲၣ်, တဘျီန့ၣ် အဝဲသ့ၣ်န့ၣ် လဲၤလီၤဖဲသဝီခိၣ်ထီၣ်ဖဲန့ၣ်တဘူးတယံၤဘၣ်န့ၣ်ဘျီဒီး တဘျီဒီး ပကတဲမး မ့မ့ၢ်လၢဖးမီၤကျီၢ်န့ၣ် အဝဲဘ့ၣ်ကစၢ်ကစၢ် အဝဲတဟးဃုအီၣ်ဃးတၢ်ကကျီယါန့ၣ် မၤသးအဝဲပျံၤတၢ်ဒိၣ်စဲးဝဲနၤ, ပှၤတမ့ၢ်ဘၣ်ခွါတဲဝဲဒၣ်, ဒီးတၢ်လီၢ်တတီၤအံၤဒီး ကဲဒၣ်မတၤဒုးတၢ်လီၢ်တၢ်ကျဲလဲၣ် တၢ်အိၣ်မးဘှ့ၣ်ယုၢ်ကျါဒီး, တဘျီန့ၣ် အဝဲသ့ၣ်ခဲန့ၣ် ကွၢ်လီၤတၢ်ဃ့ဃ့ဃ့ ကွၢ်ဒၣ်ပှၤဟံၣ်ပှၤဃီသ့ၣ်မတၤဒီး တမ့ၢ်လၢညါလၢပျၢၤဒ်သိးလၢ ပှၤတ့လၢအိၣ်ခဲက့လၢဟီၣ်ခိၣ်သ့ၣ်တဖၣ်န့ၣ် တမ့ၢ်ယဘၣ်, အတၢ်န့ၣ် ပှၤတ့ဝဲလၢဖုဒါလၢသ့ၣ်အဟံၣ်လၢ်ခိၣ်န့ၣ် ပှၤမၤလၢကဟီလၢ်ကဟံၣ်လၢ် တလးအီၣ်လၢ်အိၣ်ဒၣ်တၢ်သ့ၣ်တဖၣ်န့ၣ်ယ့လီၤ. တဘျီတဘျီဒီး အဝဲသ့ၣ်ခံဂၤန့ၣ် ကွၢ်ထံထီၣ်ယါဟီ, ယါဟီယါဖဲဟံၣ်န့ၣ်ဒုး အိၣ်ဒုးအိၣ်တဘျုးဖျၢၣ်ညါန့ၣ် တအိၣ်ဒၣ်ဘူးလၢအဆံဘျဲၣ်ဘျဲၣ်လၢ 20 ညါယဲ ဟံၣ်သ့ၣ်တဖၣ်န့ၣ်ယဲ, ဘၣ်ဆၣ်ဖဲဟံၣ်ခီၣ်ထံးန့ၣ် လ့ၣ်အိၣ်ပူၤခိၣ် ပူၤခိၣ်ပူၤခိၣ်လ့ၣ်သ့ၣ်တဖၣ်န့ၣ်ဒီး အတၢ်ပ့ဖျီလ့ၣ်န့ၣ်တပ့ လ့ၣ်တပ့ အတၢ်န့ၣ်ကွၢ်ထံထံအီၤဒီး ပှၢ်နီၣ်ထီၣ်မနၤထီၣ်လီၤဂာ်ဒီးဝဲဒ်သိးသဝီလီၢ်လံၤန့ၣ် တၢ်အိၣ်မးဘှ့ၣ်ယုၢ်နၤ ထွံၣ်အီၤဒီးသီၣ်ထိၣ်ဖိလံၣ်ဝဲဒၣ်ဆီဒီးတအိၣ်ဘၣ်. မ့ၢ်ကွၢ်ဒီးလၢမ့ၢ်တဲလၢသဝီလီၢ်လံၤ တၢ်လီၢ်တၢ်ကျဲသ့ၣ်ဟံၣ်ဃီသ့ၣ်တဖၣ်ဒီး အလီၤဂာ်လၢပှၤကညီအိၣ်ဝဲက့နၤဧၢ. ပှၤတဘျီန့ၣ် အဝဲသ့ၣ်ခဲန့ၣ် ကွၢ်သးမ့ၢ်သးယါယါ ပှၤဖးမီၤကျီၢ်တၢ်တဲအီၤခွါ, မၤယလီၤတၢ်တဲအီၤ, မၤဘၣ်တဝဲဒၣ်, လူၤစၢ်ကွၢ်စၢ်ဝဲဒၣ် တဘျီန့ၣ် အဝဲသ့ၣ်လဲၤလီၤဝဲနၤ, လဲၤလီၤဖဲတုၤလီၤဖဲသဝီပူၤဘျီန့ၣ် ခိၣ်ထီၣ်တကုာ်ဘျီန့ၣ် ကွၢ်ဖဲပှၤဟံၣ်မဲာ်ညါန့ၣ် ပှၤအိၣ်လီၤတၢ်ဟိန့ၣ် တဒု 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 တဒုနၤ. တၢ်ဖိသ့ၣ်တဖၣ်န့ၣ် လီၤဂာ်လၢပှၤတ့ဝဲလီၢ်ဘိဒီး ပှၤပာ်လၢဃုာ်ပူၤစ့ပူၤနီၢ်ကံၣ်တၢ်ဖိတၢ်လံၤသ့ၣ်တဖၣ်န့ၣ် တၢ်မၤဒ်ပှၤဘံတ့ဝဲစု, ပှၤသံတ့ဝဲခီၣ်, ပှၤပျဲသီၣ်လၢဆ့ကူဆ့ကၤန့ၣ် ခိၣ်ဖျီၣ်န့ၣ် မူမူနီၢ်နီၢ်နၤဧၢ. ပှၤကွၢ်န့ၣ်ဒီး လီၤကုလီၤကညီၤယဲနၤ တၢ်လီၢ်တတီၤအံၤန့ၣ် လၢန့ၣ်ဒ်မုၢ်ဘၣ်လီၤထီထီၣ်အိၣ်မုၢ်လီၤနုာ်လၢ ကစၢၢ်ချၢဘီယဲၢ် ဘီယဲၢ်ဘီယဲၢ်လံ တဘျီညါအံၤ. တဘျီန့ၣ် ဖဲအဝဲသ့ၣ်သ့ၣ်ခံဂၤန့ၣ် ဟးလူၤစၢ်ကွၢ်တၢ်ဖၢမုၢ်န့ၣ်နီၤ ထိးမံၤအိၣ်ကဒီးတဒုယဲၢ်အိၣ်ဖဲလဲၣ်သ့ၣ်ညါ ဟဲက့ၤမးတိၢ်ကျိတိၢ်ကျိ ပှၤအဝဲလူၤတဲာ်ညါဖဲကံၣ်အီၤဖဲဟံၣ်ခီၣ်ထံးန့ၣ် ပှၤတၢ်ဖိတၢ်လံၤလီၤတဲာ်သီၣ်ကလုာ်ကျါကျလုာ်ကျါနၤဧၢ. ဝ့ၢ် သးမံၤတဲ ဟဲခွါခွါခွါ, ထိးမံၤ ထိးမံၤ ထိးမံၤ, ဝ့ၢ် ထိးမံၤတဒုတပြံဘၣ်နၤ ဘၣ်ပိာ်နၤဝဲဒုး, ဝ့ၢ် တရီတရီ တရီနၤလၢန့ၣ်တပၤနီၤ, သးကတရီလၢတပၤဟံၣ်တဝဲဒၣ် ပျဲကံၣ်ရံအီၤတဝဲ, ပှၤကခးတုၤလၢချၢလီၤ. ပှၤတဘျီန့ၣ် အဝဲတရံးဝဲတၢ်တကပၤနၤ, သးမံၤန့ၣ်တရံးဝဲလၢဟံၣ်လီၢ်ခံတပၤနၤ, တကၠိဖိဒုး မ့ၢ်ဖးမီၤကျီၢ်န့ၣ် ဟးလူၤစၢ်ကွၢ်န့ၣ် တၢ်ခဲယီၤယဲနၤ ဝဲဟံၣ်ခီၣ်ထံးနီၣ်တဘိဘိဖးထီပယီၤနၤ တုၤလၢယီၢ်ဒ့မးအိၣ်ဒံးဒီး, ပှၤဟးလူၤစၢ်ကွၢ်ယါယါတကၠိဖိန့ၣ် ကျိပိၢ်ထီၣ်လၢဒဲလီၢ်ခံန့ၣ် ပှၤကျိပိၢ်ထီၣ်ဒဲလီၢ်ခံန့ၣ် နတကၠိဖိန့ၣ် အသကိးန့ၣ် ကလုသီလံနၤ ဝ့ၢ်ခွါ ဝ့ၢ်ခွါ, ပှၤထိးမံၤဒုးဘၣ်ကကိးလံနၤ ဘၣ်ဖးခၢၣ်ဒၢးလီၤ ဘၣ်ဆၣ်တသံတအိၣ်ဒံးဘၣ်, မ့ၢ်က့ၤထီၣ်ကံၣ်လီၤနၤန့ၣ်ခးအီၤတဝဲဒၣ်. ပှၤထိးမံၤဒုးန့ၣ် ဟဲက့ၤထီၣ်ကံၣ်မ့ၢ်တဘိဒံးအီၤ အိၣ်သဒၢသးလၢ မၤသးဟံၣ်ခီၣ်ထံးလၢန့ၣ်က့ၤန့ၣ်တၢ်သဒၢနၤဧၢနၤ, ပှၤ အဝဲကခးဒီးခးဝဲတသ့ဘၣ်နၤဧၢနၤ အတၢ်န့ၣ် မ့ၢ်ပျံၤဝဲဒၣ်လၢမ့ၢ်ခးဒီး ပှၤကညီမ့ၢ်ဒီးကဘၣ်ဒီးပှၤကညီဒီးနၤ ဖးမီၤကျီၢ်န့ၣ်, အတကွၢ်ခွါတၢ်ဖဲလဲၣ်ခွါ, ထိးမံၤန့ၣ်က့ၤလီၤနီၣ်ဒီးနတခးအီၤ, ပှၤနတၢ်တဲအီၤခွါခးဘူးဧါ, ဒီးဘၣ်လီၤခးတဘူၣ်, တမ့ၢ်ဘၣ်ဒီး မ့ၢ်ခးဒီး ခုခုဒီးပှၤကစူၤကစၢ်မ့ၢ်အိၣ်လၢဒဲးပူၤဒီးကဘၣ်ပူၤလၢပှၤကစူၤကစၢ်ဒီး, အလါနၤ ပှၤကစူၤပှၤကစၢ်ကအိၣ်ဒီးယဲလဲၣ်, တဝီတဖျၢၣ်တဝီလီၢ်လံၤတၢ်တဲအီၤ, မ့ၢ်ထံၣ်န့ၣ်ခးတတဲအီၤ, တဲကတၢၢ်ကၠိဖိဒီး ထိးမံၤန့ၣ်တၢ်စံၣ်ထီၣ်ဖဲတပှီၤကျါဖဲပှၢ်ကျါန့ၣ် ခွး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 လီၤမၢ်ဖဲတဃွးကျါန့ၣ်နီၤ ပှၤဒီးသးမံၤန့ၣ်ဟဲက့ၤတၢ်စံၣ်န့ၣ်, အခွါနၤတၢ်နာ်သံဒီးလဲၣ်, ထိးမံၤဟဲက့ၤထီၣ်စံၣ်တဘူးတယံၤလၢနၤဒီးနတခးဒီးတၢ်တဲအီၤ, တသ့ၣ်ညါဘၣ်နခးတဘူးတဝီယံၤဘၣ်နၤ ကမ့ၢ်သးကအိၣ်ဒီးပှၤကညီဧါ, အလါဒီးပှၤကူပှၤကညီကအိၣ်ဒီးကလဲၣ် ခွါနကွၢ်ဝဲဟံၣ်ပှၤဃီသ့ၣ်သု, ဟံၣ်ဃီလၢပှၤကူပှၤကညီမ့ၢ်အိၣ်ဒီး ဘၣ်ဃးလၢနီၣ်တၢ်ခဲယဲဒီး ပှၤကညီကပဲာ်ပျီဝဲက့ၤ, ကဲ တဲယံၤတဲနီၣ်တၢ်လၢရ့ ပလဲၤလူၤပၠးထိးမံၤဒုန့ၣ်ခံဒံး လၢမုၢ်ဘၣ်လီၤလၢကစၢၢ်ချၢကၠိဖိမုၢ်ကဟါန့ၢ်ဝဲလီၤ, ကဲ ပလဲၤလူၤပၠးနီၣ်ခံနီၣ်ကၠိဖိဝဲ ပှၤ တဘျီန့ၣ် အဝဲသ့ၣ်န့ၣ် လဲၤလူၤပၠးဝဲထိးမံၤခီလီၤန့ၣ် လဲၤလၢတၢ်ခဲကျါန့ၣ်ဒီး တၢ်စုမဲဒီးအိၣ်ဒီးသ့ၣ်ဒ့ဝၣ်ဒ့န့ၣ် ပှၤဘၣ်လဲၤပဲာ်ပျီလဲၤပဲာ်ပျီနၤ, ပှၤဘၣ်ဆၣ်သနာ်က့န့ၣ် ဖဲအဝဲသ့ၣ်သ့ၣ်ခံဂၤဟဲလူၤပၠးဝဲဒၣ်ထိးမံၤတဒုန့ၣ်အခီလီၤန့ၣ်, ပှၤအိၣ်လၢအယံၤတၢ်ဖျါသူ သူသူန့ၣ် အကလုၢ်န့ၣ်သီၣ်လီၤ မ့ၢ်နသုခံဂၤအံၤ နတၢ်သုတၢ်သ့ၣ်ညါသုတၢ်ပာ်ကဲတအိၣ်ဘၣ်, သုဟဲဃုအီၣ်ဃာ်တၢ်န့ၣ် သုဟဲဃုအီၣ်ဃာ်လၢသးတၢ်လီၢ် သုကဟဲအီၣ်အံၤတၢ်ဖိတၢ်လံၤ, မ့ၢ်နသုခံဂၤဒီး သုတဘၣ်လိၣ်မုၢ်လၢ်ဒီး သုကထွဲးထီၣ်ဘၣ်ဖဲတဝီတဖျၢၣ်အပူၤဘၣ်. သးကမၤသံနသုဒ်သိးဒီး ပှၤဘၣ်ဃးလၢမိၤဆိဖုဂ့ၢ်တဂၤခံဂၤန့ၣ် သးကမၤသံနလီၤ. ပှၤ တၢ်မၤဒီး အဝဲသ့ၣ်ခဲန့ၣ်တကျၢၤဘၣ်နီၤ ပှၤကွၢ်ကၠိလၢအယံၤနီၤ, လဲၤဃုဝဲတကၠိၢ်ဖိလီၤထီၣ်မ့ၢ်ဒုးန့ၣ် အတၢ်န့ၣ်ခီၣ်လီၤလီၤမး အသွံၣ်လီၤကၠီလီၤမးယဲ. ဝ့ၢ် ခံဂၤန့ၣ်ကွၢ်သးမ့ၢ်သးယါယါဟီနီၤ သးမံၤတဲဟ့ၣ်ခွါ မံၤမ့ၢ်ပက့ၤတၢ်လီၢ်ခံအီၤတဝဲဒၣ်. အ့ဒီးအဝဲသ့ၣ်ခဲန့ၣ် ဟဲက့ၤတၢ်လီၢ်ခံနီၤ အိၣ်ဒီးသးမံၤတဲဒီး ပှၤ ထီၣ်မ့ၢ်တဒုဒီးသွံၣ်လီၤကၠီဒီးလီၤမးဒီး ခီၣ်လီၤလီၤမးဒီးဖဲလဲၣ်, မ့ၢ်တဲပြဲၢ်တၢ်ဝံတၢ်ကျါ ပာ်သဒၢအီၤတကၠိၢ်ဟီတၢ်အံၤ ပျးဘၣ်ဘၣ်လဲၣ်နၤ. ပှၤလၢလၢန့ၣ်တဂၤဒီး ပှၤယဲၢ်ထီၣ်တဲပြဲၢ်တၢ်ဝံတၢ်ကျါဒီး အဝဲပျံၤထီၣ်တၢ်ယဲၢ်နၤဧၢ ပၢ်မီကျီန့ၣ်. ပှၤနီၤတၢ်တဲအီၤခွါ မံၤမ့ၢ်န့ၣ် ဟဲလၢပှၢ်ပူၤလၢခ့ပူၤယဲၢ် ကွၢ်ကးဝဲဒၣ်တဲပြဲၢ်တၢ်ဝံတၢ်ကျါတဂ့ၤဝဲဒၣ်, ပျံၤတၢ်ရၤမး. အလၢနပျံၤမးနတၢ်လဲၣ်တၢ်တဲအီၤခွါ, ဒီးသးဘၣ်ဃးလၢထီၣ်မ့ၢ်ဒုဒီး ဟဲက့ၤထီၣ်စံၣ်ဖဲအံၤဒီး အခီၣ်လီၤလီၤမးဖဲအံၤ လီၤသးအံၤန့ၣ်ယဲၢ်တဲဝဲ. ပှၤအဝဲဟဲက့ၤတဲ က့ၤတဲကၠိတုၤလီၤဖဲတဝီပူၤနၤ. ဝ့ၢ် တုၤတဝီပူၤလီၤဒီး ပၢ်မီကျီတၢ်တဲအီၤဖဲလဲၣ်ခွါ, နဟဲက့ၤစုသးဖဲတဝီပူၤလၢ်. သးတဟဲက့ၤစုနၤဖဲတဝီပူၤဘၣ်. သးဆိကမိၣ်သးသးကတရံးန့ၢ်နၤလၢမီလီၢ်လံၤပူၤလၢန့ၣ်တပူၤန့ၣ်ဒီး မီကၠီမီကၠီဟဲက့ၤတုၤလၢတဝီပူၤလီၤလံ. ပှၤနၤ တဘျီဒီး လၢန့ၣ်တဂၤဒီးခိၣ်ကဖီထီၣ်တၢ်, ဒီးပၢ်မီကျီန့ၣ်ဝံတၢ်တဲအီၤခွါ, တၢ်အိၣ်သးဝဲလိၤညါပၠးလဲၣ်နၤ, ပျံၤတၢ်ကယီယီလဲၣ်နၤ. နပျံၤမးပျံၤဧါတၢ်တဲအီၤ, နမ့ၢ်ပာ်ဒီးယၤန့ၣ် တလိၣ်ပျံၤဘၣ်. တၢ်မ့ၢ်နမ့ၢ်ပျံၤဧါ တၢ်မ့ၢ်ဂိၢ်မးတဘၢဘၢ ယကဒွဲၣ်ဒီးယၤနၤ ပှၤဟံၣ်ပှၤဃီသ့ၣ်တဖၣ်ဒ်ဧါ. လိၣ်ဒွဲၣ်ဧါ လိၣ်ဒွဲၣ်ဘၣ်တၢ်တဲအီၤခွါ. ပှၤတဘျီန့ၣ် အဝဲသ့ၣ်န့ၣ် ကွၢ်ထီၣ်ပှၤဟံၣ်လၢ်ခိၣ် ပှၤဟံၣ်ဒီခိၣ်ဒီး တၢ်မုၢ်လီၤနုာ်လၢကစၢၢ်က့ၤန့ၣ် ဖျါက့ၤတက့ၢ်နီၤ ဘီယဲဘီယဲ ပှၤဟံၣ်လၢ်ခိၣ်န့ၣ် ဖျါက့ၤဘီ ဘီ ဘီနၤ. တကၠိဖိန့ၣ် မုၢ်လီၤနုာ်လၢကစၢၢ်ချၢနၤ, မုၢ်လီၤနုာ်လၢကစၢၢ်ချၢဒီး တၢ်မၤဒီးတၢ်ပှၤဒံး ဒီးတမ့ၢ်ဒီးမုၢ်ဟါဒံးတုၤလၢၤဘၣ်တၢ်န့ၣ်. တဘျီန့ၣ် အဝဲသ့ၣ်န့ၣ် ဟဲက့ၤလူၤစၢ်ကွၢ်တၢ်ယၢ်ဟီ ယၢ်ဟီယၢ် တကၠိဖိန့ၣ်ဒ်ခဲန့ၣ် လူၤဆ့မၤဆ့လံနၤဧၢနၤ, ကၠီၤဃာ်ကျိလၢစုလိၤလီၤနၤဧၢ. ဟဲက့ၤ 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 ဟဲက့ၤဝဲန့ၣ်တဖျၢၣ်ဖိန့ၣ် ဖဲန့ၣ်တၢ်ခံးခံးကပီၤပီၤ ခံးကပီၤလူၤဆ့မၤဆ့, ဖဲဟံၣ်ခ့ဖျၢၣ်န့ၣ် အဘၢၣ်စၢၤန့ၣ် တၢ်စံၣ်မၤညါဖြါ ဝ့ၢ် တဘျီန့ၣ် အဝဲသ့ၣ်ခံဂၤန့ၣ် ဖီၣ်မၤဆၢဖိန့ၣ် ဟ့ၣ် တၢ်တဲအီၤခွါခွါ, မတၤဒုးစံၣ်တခါလီၤ. သးမံၤတဲအီၤသ့ၣ်ညါမးနီၤဧၢ ဘၣ်တၢ်ဖိတၢ်လံၤခွါ, တကၠိဖိန့ၣ် တၢ်ကစံၣ်ဒီးလၢထွဲန့ၣ်ဖြါ ဝ့ၢ် တၢ်စံၣ်ခါမ့ၢ်နၤလဲၣ် တဲပြဲၢ်ပိာ်တဃာ်တၢ်ဝံတၢ်နါဟီ, စံၣ်ဒီးခံခီခီၣ်ပဲာ်ပဲာ် လွံၢ်ခီခီၣ်ပဲာ်ပဲာ် တဲဘၣ်ဘၣ်လဲၣ်နၤ. တၢ်တဲအီၤခွါအံၤ တဲနၤဒီးကိးကးတၢ်တဲပြဲၢ်တၢ်ဝံတၢ်ကျါရ့ဒီး ပှၤနၤရၤန့ၣ် ဒူလၢတဘၣ်လီၢ်ဘၣ်ကျဲနၤ. လိၣ်ပျံၤထီၣ် လိၣ်ပျံၤထီၣ်တဝဲဒၣ်, နၤဒ်ဖးဝဲဒၣ် တၢ်မံၤနာ်ကသ့ၣ်အဝဲပကတဲမး အသးန့ၣ်ဒ်ဒီကယီယီယဲ. တဘျီန့ၣ် အဝဲသ့ၣ်ခံန့ၣ် ဟးလူၤစၢ်ကွၢ်တၢ်ဃဲဃဲ တၢ်စံၣ်ပၠးဒီးဖြါ ပှၤဝဲဖုနၤဧၢ, ပှၤတၢ်တဲအီၤခွါဧၢ, မံၤမ့ၢ်ဒ်လိၤညါလီၤဘၣ်တဝဲဒၣ်, ပဖျိးတၢ်လီၢ်ခံ ပက့ၤတၢ်လၢန့ၣ်တကပၤအီၤ. ပှၤ တဘျီန့ၣ် အဝဲသ့ၣ်န့ၣ် ဂုၤလီၤလီၢ်ခံနၤ, လၢဂုၤလီၤလီၢ်ခံန့ၣ် အဝဲသ့ၣ်တဲာ်ဝဲတၢ်ဖိဒ်န့ၣ်ခံန့ၣ် တဒုန့ၣ် လီၤတံၢ်မး လီၤတဲာ်မးခဲန့ၣ် ပှၤ ဝ့ၢ်တဘျီန့ၣ် တၢ်သွံၣ်န့ၣ်ဖျိးမးဖး ဝ့ၢ်တဘျီန့ၣ် အဝဲသ့ၣ်ခဲန့ၣ် ပျံၤထီၣ်တၢ်ကယီယီလံနၤ. အဝဲသ့ၣ်ခဲန့ၣ် ပျံၤဒ်ပျံၤဧါ ဘၣ်ဆၣ်သးန့ၣ် အဲၣ်ဒိးကွၢ်လီၤတံၢ်ဝဲ ဘၣ်ဃးလၢတၢ်တဒုယဲ ကဲမတၤဒုလဲၣ်နၤ, လီၤတဲာ်မးတယၢၢ်သီၣ်အိၣ်ယဲနၤဒီး တၢ်သွံၣ်ဖျိးမးတဘၢဘၢ တီၢ်ဂီၤဖိတီၢ်ဂီၤဖိ ပှၤမ့ၢ်တ့လၢလီၢ်ဘိဒီး ကလီၤတဲာ်မးဒီးယဲၢ်တမီၢ်ဒ်တမ့ၢ်ဘၣ်. ပှၤ တဘျီန့ၣ်မ့မ့ၢ်လၢပကတဲမး သးမံၤညီန့ၣ်နီၤ, အဝဲဒၣ်ခိးလ့ဝဲလၢဒၤမံန့ၣ်တကပၤ, လၢအကျိဃီဒီး အဝဲခွဲးဝဲဒၣ် ဖဲတၢ်အိၣ်ဖှိၣ်တဒုန့ၣ် သးနၢပှၢ်န့ၣ် sorry, ခွဲးတၢ်အိၣ်ဖှိၣ်သးနၢပှၢ်န့ၣ်နီၤ တကၠိဖိန့ၣ် ပှဲၤသးညါဝူနၢအုၣ်တမးန့ၣ်နီၤ ဟ့ၣ် ပှၤကညီမ့ၢ်တခါအံၤတဝဲ ဒီးအသူၣ်အပှ့ၤန့ၣ်လီၤလးဝဲန့ၣ်ဒီး လီၤဃးလၢပှၤကညီန့ၣ် ပှၤဘိၣ်ဒီးလီၢ်ဘိန့ၣ် ပှၤဘံထီၣ်ဒီးအတၢ်အိၣ်ဖှိၣ်ယဲန့ၣ်နီၤ ကွၢ်ပှဲၤတဘျီန့ၣ် အဝဲသ့ၣ်ခဲန့ၣ် ခိၣ်ကဖီထီၣ်လံန့ၣ် ဒီးမ့ၢ်ပှၤဒူပှၤတဝီဖျၢၣ်မ့ၢ်အဘၣ်ဒီးမနုၤလဲၣ်, အလုၢ်ထီၣ်တၢ်ပာ်ထီၣ်ဒီးမနုၤလဲၣ်နၤ ကဲပှၤအၢပှၤသီအတၢ်ဝံတၢ်နါတ့ၢ်အဘၣ်ဘၣ်လဲၣ်နၤ တၢ်တဲအီၤခွါ, တယၤတဘၣ်ယဘၣ်တဝဲဒၣ်, ကွၢ်တၢ်အိၣ်ဖှိၣ်တဒုန့ၣ်နီၤ ခဲန့ၣ်ခါန့ၣ် တၢ်အိၣ်မးဘှ့ယုၢ်နၤ တၢ်ဖိလံၤဖိဃးဒီးတသီၣ်လၢၤဘၣ်. တဘျီန့ၣ် အဝဲသ့ၣ်ခဲန့ၣ် ပှၤပျံၤထီၣ်တၢ်ကယီလံန့ၣ်, တဘျီအဝဲသ့ၣ်ခဲန့ၣ် ဆၢထၢၣ်ဝဲဃဲနၤ ကွၢ်တၢ်ဖဲတၢ်ကိၢ်တၢ်ဃၢၤ ကွၢ်ဝဲတၢ်အိၣ်ဖှိၣ်တဒုဘၣ်တဒု ဒုဘၣ်တဒုန့ၣ်, တၢ်အိၣ်ဖှိၣ်သ့ၣ်တဖၣ်န့ၣ် အဝဲအကိာ်ပူၤန့ၣ် အိၣ်လၢတၢ်ညၣ်န့ၣ် တလိၣ်တလိၣ်တလိၣ်န့ၣ် ကလံၤမ့ၢ်ထီၣ်န့ၣ် တဲာ်န့ၣ် နၢဆှံမးယဲန့ၣ် ကွၢ်ဝဲဒၣ်အဝဲသ့ၣ်ခဲန့ၣ် ကွၢ်ဒီးတဲာ်ဝဲဒၣ်န့ၣ်, ဖဲတၢ်ဂီၤဖိသ့ၣ်တဖၣ်န့ၣ် အကိာ်ပူၤဒုးဘၣ်ဒီး တမ့ၢ်လၢ ဘၣ်ဃးတၤဟိညၣ်တၤဃီညၣ် တမ့ၢ်လၢဆၣ်ဖိကီၢ်ဖိညၣ်ဘၣ် နကဘၣ်မ့ၢ်ဒၣ်ပှၤကညီအညၣ်လၢနၤဧၢ. တဘျီဒီးမ့မ့ၢ်လၢအဝဲဒၣ် ဖီမီၤကျီၢ်န့ၣ် လ့လီၤဝဲတၢ်အိၣ်ဖှိၣ်ဖဲခီၣ်ထံးဒုန့ၣ် တဲာ်လီၤဃံတဒုန့ၣ် လ့လီၤဝဲတၢ်ပဲာ်ဒီးနၤ, လ့လၢပဲာ်လီၤကွၢ်ဝဲပှၤဆ့ကူဆ့ကၤန့ၣ် အိၣ် တဘျီဝဲဖုမၤစၢၤပှဲၤ ဟ့ၣ်ခွါခွါခွါ ဒီးတၢ်တဒုဒီး ကဘၣ်ဒီးဖဲဖါတံၢ်နိၣ်လ့ဒီးအကၠိၣ်ဒီးအသၢနၤ, ဒီးလဲၤသ့ၣ်ညါယဲလီၤ. ဒီးနကွၢ်မ့ၢ်အဆ့ကူဆ့ကၤအံၤ တၢ်တဲအီၤခွါ, ဖဲမုၢ်ဆါခီ ပဟဲလူၤပၠးခံန့ၣ် တၢ်တဘူးတယံၤဘၣ် ပကွၢ်ဆ့ကူဆ့ကၤဒီးတၢ်တစိၢ်အံၤဒီး, တဘျီန့ၣ်ဝဲကွၢ်လီၤ မ့ၢ်တဲဝဲဒၣ်, ပှၤဖဲန့ၣ်သတူၢ်ကျါန့ၣ် တၢ်ဟဲစံၣ်လၢအယံၤဒုန့ၣ် တူၢ်တူၢ်တူၢ်နၤ ပှၤတဘျီန့ၣ် အဝဲသ့ၣ်ခဲန့ၣ် လ့တၢ်မံန့ၣ်, ဃ့ၢ်လၢတၢ်ပိာ်မုၣ်တၢ်, ပှၤတၢ်ပိာ်မုၣ်န့ၣ် မဲာ်သၣ်လီၤပျံၤလီၤဖုးန့ၣ်, တလီၤဃးလၢတၢ်ယိၤတၢ်လီၤဆီဒီးတၢ်ယိၤတၢ်ပျဲၤန့ၣ်, စုလိၤန့ၣ် ဟဲကၠီတၢ်လၢဃဲၤတဘ့ၣ်နီၤ, ပှၤကဟဲစံၣ်လူၤကျီတၢ်သ့သ့ခံဂၤယဲနီၤ, တကၠီဖိန့ၣ် ပှၤသးမံညီၤနာ်က့စုဖျၢၣ်ယၤ တကၠီဖိန့ၣ် ကျီပီထီၣ်လံ လၢကျီပီထီၣ်န့ၣ် ပှၤလီၢ်ခံခံန့ၣ် ပြူၤနီၤ, လီၢ်ခံခံန့ၣ် ပြူၤန့ၣ် အဃဲၤမ့ၢ်လီၤတဲာ်မး ကျဲ ကျဲလီၤတၢ်ပိာ်မုၣ်နီၤ တၢ်တသံဒီး ထၢမးကပံၢ်ကပၢ်က့ၤစံၣ်အဖဲလွံၢ်ခီၣ်ခီၣ်န့ၣ်နီၤ ဖဲပီၣ်ပူၤန့ၣ် ပြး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  လီၤမၢ်နီၤ, လီၤမၢ်လီၤလီၤန့ၣ် ဝ့ၢ် တဘျီဒီး မ့ၢ်ဖးမီၤကျီတၢ်တဲအီၤ ဟ့ၣ်ဖီခွါဖီလီၤ, တၢ်ရၤအံၤပှၤကူပှၤကညီမ့ၢ်ဝဲလဲၣ်, ပှၤခးလီၤကျိခးတသံဒီး တဲပြဲၢ်အီၤတၢ်ဝံတၢ်နါတဲဘၣ်ဘၣ်လဲၣ်, ဟ့ၣ်ခွါ ကးက့ၣ်ကးကိၣ်တဂ့ၤ သးမံညီၤတဲအီၤ, လၢသးမံညီၤန့ၣ်ပျံၤဒီး ကွဲစံၣ်တခီတဝဲဒၣ်, ဘၣ်စံၣ်ဒီးဝဲတဝီတဖျၢၣ်အပူၤလီၤ, မ့ၢ်တဝီတဖျၢၣ်ယမီဒီး တဝီအီၣ်ပှၤကညီနၤဧၢ, စံၣ်တခီတဝဲဒၣ်, ပှၤတဘျီန့ၣ် ဝဲသ့ၣ်သ့ၣ်ခံန့ၣ် စံၣ်ပျးလၢသဲခံန့ၣ် ဟဲက့ၤစံၣ် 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 တုၤဝဲတဝီခိၣ်ထီၣ်ဖဲန့ၣ်တကၢၢ်န့ၣ် တၢ်တဲဝဲဒၣ် စံၣ်ဒီးဖဲန့ၣ်တယံၤတဘိးဘၣ်န့ၣ်နီၤ, တၢ်တဲဒၣ်ပှၤအိၣ်ဒီးလၢတၢ်မဲာ်ညါဖဲန့ၣ်ယဲၢ်ဂၤနီၤ ဖျါထီၣ်သူ, သူကၠီၤတနီၣ်တီၢ်ဧါ ကၠီၤတနီၣ်လဲၤဧါ ကၠီၤတနီၣ်က့ၤဧါ, မ့ၢ်ကၠီၤတဃဲၤဧါ တယာ်တဘၣ်နၤဧၢ, တဘျီန့ၣ် အဝဲသ့ၣ်ခဲန့ၣ် ဟဲက့ၤထီၣ်စံၣ်, ဟဲက့ၤထီၣ်စံၣ်ဖဲန့ၣ်တဘိးတယံၤန့ၣ် တၢ်ဆၢထီၣ်ဖဲအမဲာ်ညါဖဲန့ၣ် ယဲၢ်ဂၤတအိၣ်ဘၣ်နီၤ, ဝ့ၢ်, တဘျီန့ၣ် အဝဲသ့ၣ်ဖၢမၤဆၢဖၢဒီး တဘျီန့ၣ် သးမံညီၤနာ်က့သ့ၣ်ဒီး မၤယံာ်မၤနီၢ်သးယံၤဘၣ်, ခးဝဲဒၣ်ဖဲပှၤယဲၢ်ဂၤန့ၣ် အကျါန့ၣ်တဂၤနီၤ လၢကျိပီၣ်ဒီးဖဲန့ၣ် ကျါတဂၤန့ၣ် လီၤရ့ဃီန့ၣ် ပြူၤနီၤ, လၢလီၤရ့ခဲန့ၣ် ပြူၤန့ၣ် ကျဲဟိထီၣ်လံန့ၣ် ပှၤ တကၠီဖိန့ၣ် သးမံညီၤန့ၣ် ခးကျ့ဘၣ်မ့ၢ် စံၣ်တစံၣ် စံၣ်တစံၣ် စံၣ်တခီတခီ ဝဲခီဝဲတခီတချုးလၢၤနီၤ, ခီဝဲတခီတချုးလၢၤနီၤ, ဝ့ၢ်ခွါခီယဲၢ်သုတဝဲ မၤမ့ၢ်ဖျၢၣ်တဝဲ ခီသးချုးဘၣ်နီၤ, ဝါ တဘျီဒီးလၢဝဲသ့ၣ်လွံၢ်ဂၤန့ၣ် ဟဲဝဲ ဝဲဒၣ် ဟဲဝဲဒၣ်ဖဲ ပကတဲမးဖးမီၤကျီၢ်န့ၣ် ဘၢချုးလံဒီး ဝ့ၢ်ဖးမီၤကျီၢ်တယာ်တဘၣ်လၢၤနၤနီၤ, ပှၤတကၠီဖိန့ၣ် ဟဲက့ၤစံၣ်ဒီးလၢဝဲတကပၤန့ၣ် တစံၣ်ပျးဝဲတကိးခံလၢၤဘၣ် စံၣ်တသ့လၢၤဒီး တၢ်ပှၤအိၣ်တြီမဲာ်ညါနီၤ, ပှၤဟဲက့ၤစံၣ်လၢဒၣ်လီၢ်ခံနီၤ, ဟဲက့ၤစံၣ်ဒီးဟဲက့ၤစံၣ် ဟဲက့ၤစံၣ်ဒီးဟဲက့ၤစံၣ်နီၤ, ပှၤမ့မ့ၢ်လၢပှၤလွံၢ်ဂၤန့ၣ် ဒ်တဘျီညါအံၤ လီၤဃာ်မးတၢ် ဟဲက့ၤလူၤအလွံၢ်ဂၤန့ၣ် တမ့ၢ်လၢတၢ်လဲၤလူၤ အဝဲဒၣ်သးမံညီၤနီတဂၤ တၢ်ဟဲက့ၤလူၤဖှီၣ်ဒၣ်လၢဖးမီၤကျီၢ်နီၤ, ပှၤဖးမီၤကျီၢ်န့ၣ် စံၣ်ဒီးဖဲတပှီၤကျါန့ၣ် တၢ်ကျဲတအိၣ်မနုၤတအိၣ်ဧဲ, ပှၤတၢ်စံၣ်မဲာ်ကွၢ် သ့ၣ်ဒ့ဝၣ်ဒ့ကွၢ်တယာ်တဘၣ် မ့ၢ်လိၤကိၢ်ကိၢ်ဖးတယာ်တဘၣ်ဘၣ် နလၢတၢ်ပျံၤတၢ်ဖုးဝဲန့ၣ် ပှၤ ဖုပှၢ်ကံန့ၣ် အစံၣ်ဒီးစံၣ် စံၣ်ဒီးစံၣ်န့ၣ် ပှၤပှၤကလုၢ်န့ၣ် သီၣ်ညါဖဲန့ၣ် ပူၤလူၤပၢ်လၢ် ပူၤလူၤပၢ်လၢ်နၤဧၢ, ပှၤစံၣ်ယံာ်ယံာ်လီၤလ့ၣ်လီၤဘှံးတက့ၢ်လၢၤ စံၣ်တက့ၢ်လၢၤနၤ ပှၤတကၠီဖိန့ၣ် အဝဲဆၢထၢၣ်တူၢ်လီၤနၤ, ဆၢတူၢ်လီၤဒီး ပှၤပှၤလွံၢ်ဂၤန့ၣ် ဟဲစံၣ်ဖဲန့ၣ်တဘိးတယံၤ တကၠီဖိန့ၣ် အါလိာ်ညါလၢၤဘၣ်, မ့ၢ်ခးဒီးတၢ်ကဘၣ်ဒီးလၢပှၤကူပှၤကညီဟါ, တကၠီဖိန့ၣ် အဝဲခးထီၣ်ဝဲလၢမူပာ်ဖီန့ၣ် ကျီန့ၣ်ပှီလံနၤ ကျီပှီလီၤဖဲန့ၣ်ဘၣ်, တဘျီဒီး ပှၤလွံၢ်ဂၤန့ၣ် အဝဲ ထိၣ်လီၤဃံလၤဖဲန့ၣ် ပြူၤနၤဧၢ, အဝဲထိၣ်လီၤဃံလၤအီၣ်ကြၤန့ၣ် ပြူၤနၤ, ပှၤဖဲန့ၣ်တၢ်ဆၢကတီၢ်တစဲးဖိနၤ, တဘျီဒီး အဝဲဒၣ်ဖးမီၤကျီၢ်န့ၣ် စံၣ်ဒီးလံနၤဧၢ, စံၣ်ဒီးစံၣ်, စံၣ်ဒီးစံၣ်, စံၣ်ဒီးစံၣ်နၤ, တကၠီဖိန့ၣ် ကျီပှီဒီးလၢအယံာ်ထံၣ်န့ၣ် ပှၤ နၢ်ဟူဝဲကျီပှီထံၣ်န့ၣ် မ့ၢ်ကျီပှီန့ၣ် ပှီဒီးဖဲလဲၣ်နၤ လၢပှၢ်မုၢ်သီထိပူၤယဲ ပကတဲမး သ့ၣ်ဒိၣ်ကျိၤသီအါဒ်န့ၣ် ကျီန့ၣ်သီၣ်ဖဲလဲၣ်လၢအစံၣ်အထွဲတယာ်တဘၣ်န့ၣ် အသီၣ်လီၤကလၢာ်ဖဲန့ၣ်နၤ, ပှၤ တဘျီဒီးဝဲပ့းက့ၤတၢ်မံဃဲနၤ မၤဖျါက့ၤတၢ်မံတဘူၣ်လီၤ မ့ၢ်စံၣ်မ့ၢ်မၤဖျါတၢ်မံနၤ ပှၤကထံၣ်လီၤနၤ, ပှၤလၢန့ၣ်တၢ်ခံးကျါန့ၣ်နၤ ကွၢ်လီၤခီၣ်ထံးန့ၣ် ပီဖျါ ပီဖျါန့ၣ်နၤ တၢ်လါသံဝဲယဲန့ၣ် ပှၤစံၣ်ဒီးစံၣ်, စံၣ်ဒီးစံၣ်နၤ တကၠီဖိန့ၣ်လၢအလီၢ်ခံနၢ်ဟူဝဲပှၤကလုၢ်သီၣ်န့ၣ် ပလူပလၢ် ပလူပလၢ် လီၢ်ဂၤန့ၣ် ပှၤကညီန့ၣ်ဟဲအါထီၣ်နၤ အတၢ်န့ၣ် တမ့ၢ်လွံၢ်ဂၤလၢၤဘၣ် ကဘၣ်လၢအဂၤ 10 ဆံဘျဲၣ်ဘျဲၣ်ညါ, ပှၤန့ၣ်သူၣ်ပိၢ်သးဝးလံ နပျံၤတၢ်သးတနီၤတက့ၢ်လၢၤဘၣ် တၢ်ကဘၣ်လဲၤဃ့ဒီးမရၤတၢ်မၤစၢၤလဲၣ်, ဟးလၢပှၢ်ပူၤဒီးတဟးကကြီဘၣ် ဟးကဒီးတဘျီအံၤဒီး ပှၤတၢ်ဟဲဝံဖးအၢနၤတၢ်န့ၣ်, ပှၤဝဲစံၣ်ဒီးစံၣ်, စံၣ်ဒီးစံၣ်, စံၣ်ယဲန့ၣ် ပှၤထံၣ်န့ၣ် ဃိၣ်ဖးဒိၣ်ဖဲန့ၣ်တဖျၢၣ်ယဲနၤ ဃိၣ်လီၢ်လံၤဖီဃးလၢညါန့ၣ်နီၤ တၢ်ဖိတဘၣ်သ့ၣ်ဒိၣ်ကျိၤသီဘၢထီၣ်က့လံ ပကတဲမးသ့ၣ်ဝံၣ်ဂၢ်ဂံၢ်န့ၣ် လီၤကစဲၤဖဲန့ၣ် ဒီဒူၣ်နီၣ်အိၣ်မံၤဝဲနၤ, ပှၤတဘျီန့ၣ် အဝဲစံၣ်ကြၤလီၤဖဲသ့ၣ်ဝဲဒၣ်ဃိၣ်တဖျၢၣ်န့ၣ် အခီၣ်ထံးဖဲန့ၣ် ဃဲနၤ ပှၤ ကစၢ်သးဖိမး မ့ၢ်စံၣ်ဃ့ခူသူၣ်ဃ့မ့ၢ်အဘၢဧါ, တဘၢဧါ, မ့ၢ်ဘၢဒုးဘၣ်ဒီး မ့ၢ်ဘၣ်မ့ၢ်တ့ၢ်ဃ့ဝဲဒၣ်ကမံၤတ့ၢ်မ့ၢ်ယဲလၢ စံၣ်နီၤဆိကမိၣ်တၢ်ဃဲဃဲ လၢသးတကိးခွါလၢသးမံညီၤရၤမ့ၢ်လၢစံၣ်ပူၤဂ့ၤဖဲလဲၣ်, လၢသးဒ်လီၤဘၣ်တၢ်ကီတၢ်ခဲန့ၣ် တၢ်မၤစၢၤလီၤသးတသ့ဘၣ်နၤ, ပှၤစံၣ်နီၤဆိကမိၣ်တၢ်ယါဟီ, ယါဟီ ပျံၤဒ်ပျံၤလဲၤလိာ် တၢ်တလဲၤခီဖျိဝဲယဲနီတဘျီဘျီ, တကၠိဖိန့ၣ်နၢ်ဟူလၢ အံၤန့ၣ် ထွံၣ်မီၤတၢ်နၤ, အိ အိ အိနၤ, ဝ့ၢ် တဘျီဝဲဂဲၤဆၢထၢၣ်ဆ့ၣ်နီၤရီၤနၤ, ဂဲၤဆၢထၢၣ်ဆ့ၣ်နီၤရီၤလီၤ ပှၤဖးပျဲၢ်ဆ့ၣ်နီၤကၠီထံမၤသးဖျါ, အ့ တၢ်ကွၢ်ကၠိဝဲဒၣ်လၢ အယံၤန့ၣ်နီၤ, ပှၤကၠီဝဲန့ၣ်စီခံန့ၣ် တဂၤတခံ, တဂၤတခံ, တဂၤတခံဒီးထွံၣ်ဒုးဘၣ်ဒီးကအိၣ်တဘျုးဒုးအိၣ်လွံၢ်ဒုးယဲၢ်ဒုးညါန့ၣ်, ပှၤနၤဆိကမိၣ်သး ပှၤဒူအတဝီဟဲလူၤဒီးလၢထွံၣ်ယဲၢ်ဒုး နစံၣ်ပူၤဝဲလဲၣ် ထွံၣ်မ့ၢ်လူၤနၢသးခီလီၢ်ဒုး, တဘျီန့ၣ်ဝဲဆိကမိၣ်ကဒီးဝဲနၤနၤ ဒီးသဝီတဖျၢၣ်န့ၣ်ဒ်မ့ၢ်သဝီတမနုၤလဲၣ် မ့ၢ်ပှၤဝံပှၤနါသဝီ မ့ၢ်ပှၤကူပှၤကညီတဝီန့ၣ်, ဘၣ်ဒီးတၢ်န့ၣ်ကဘၣ်ဒီးပှၤကူပှၤကညီတဝီလီၤသု, နီၢ်နီၢ်ဘၣ်ဒီးပဟဲလၢပှၤဒူပှၤတဝီ, ပှၤခးအီၣ်ဝဲဆၣ်ဖိကီၢ်ဖိ ပှၤဆိကမိၣ်ဝဲလၢတၢ်ဃုာ်တၢ်ဘျၣ်ဟီ မ့ၢ်ဘၣ်ဒီးပှၤလူၤဝဲန့ၣ်လီၤနၤဧၢ, ဘၣ်ဆၣ်သနာ်က့ အဝဲပျံၤနၤ, ဆ့ၣ်နီၤကီဝဲနၤတပဲာ်ဖိနၤ, မ့ၢ်ပှၤတပှဲၤကဟဲဃုသးကဘၣ်ယၤ, အဝဲဆ့ၣ်နီၤကၠီၣ်ထံသးဘ့ၣ်ဃိဖးဒိၣ်တဖျၢၣ်န့ၣ် ခီၣ်ထံးန့ၣ်, တကၠိဖိန့ၣ် ပှၤသ့ၣ်တဖၣ်န့ၣ် သီၣ်ထီၣ်ဖဲန့ၣ် ပလူပလၢ်လီၤဂာ်လၢတၢ်ထံၣ်အခီလီၤလံနၤဧၢ, တၢ်ထွံၣ်မီၤယၤတၢ်ခီခီ ပှၤတၢ်ကလုၢ်သီၣ်န့ၣ် သီၣ်ဖဲန့ၣ် ပလူပလၢ် ပလူပလၢ်န့ၣ် ဖီၣ်ဝဲသးဖျၢၣ်တဘၣ်ဘၣ် တဲဒၣ်ကျိာ်မ့ၢ်တဲမနုၤဒုးကျိာ်လဲၣ် တယၤတဘၣ်တယုၢ်ဘၣ်, တၢ်မၤခါမ့ၢ်ဆ့ၣ်ဝဲန့ၣ် ဘၣ်ဒီးတၢ်ကတဲဝဲလီၤသးသ့ၣ်တဖၣ်န့ၣ်, တရံးတပၤ တရံးတပၤ တၢ်န့ၣ်ကတဲဝဲကန့ၣ်က့ဧါသၢ, ဝဲနၤ, တၢ်ဟဲန့ၣ်ထိထီၣ်ခိၣ်လိၤလၢအိၣ်နၤ ဘိထီၣ် ဘိထီၣ်ဘိထီၣ်အပှၤ, မံၤမ့ၢ်ဝဲဘၣ်ဒီးလိၤညါလၢၤဘၣ်နၤ တၢ်အိၣ်သးဝဲဒီး, သးမ့ၢ်အိၣ်ဖဲဒီးယုၢ်ဒံးဘၣ်ဒီး, သးကသံနၤ ပှၤတဘျီဒီးအဝဲဂဲၤဆၢထၢၣ်ကြၤလီၤဒီးဘျီၣ်ဝဲန့ၣ် ခံထံၣ်သၢထံၣ်န့ၣ် ယံာ်ထီၣ်တကုာ်တကုာ်လီၤန့ၣ် အဝဲစံၣ်ဆၢထၢၣ်ခံခီခီန့ၣ် တကၠီဝဲ ကညီကညီစံၣ်သီၣ်ဒိၣ်ဒိၣ်တဘူၣ်ယံၤဘၣ်နၤ, မ့ၢ်နၢ်ဟူသ့ၣ်ဒ့ဝဲဒ့ မ့ၢ်သီၣ်ဒီးထွံၣ်မ့ၢ်နၢ်ဟူဒီး, တၢ်ကလူၤဖးထီနၤတၢ်န့ၣ်, ဒီးပျံၤဒီးပျံၤတက့ၢ်လၢၤဘၣ် ခီၣ်တနီၤတက့ၢ်လၢၤဘၣ် သးတနီၤဘၣ်ပဲပဲန့ၣ် ကသးမးနၤန့ၣ်ခံပူၤမး ကသးတချုးခံလၢၤဘၣ်နၤ, ပှၤတဘျီန့ၣ် အဝဲလဲၤတလဲၤ လဲၤတလဲၤ လဲၤတလဲၤနၤ ပှၤဘၣ်ကူဘၣ်ကွၢ်နာ်က့ ကိးတဘူၣ်လၢၤဘၣ်နၤ တဘျီဝဲလဲၤ လဲၤတုၤလၢထံကျိဖဲန့ၣ်တဘိ, ပှၤထံကျိတဘိန့ၣ် ထံကျိဒီး ပှၤယွၤလၢတၢ်န့ၣ် ဖးဆူညါနၤ နတၢ်န့ၣ်, တဘျီကွၢ်ကၠိဒီးလၢအယံၤန့ၣ် ပှၤသ့ၣ်တဖၣ်န့ၣ် ဟဲထိထီၣ်ခိၣ်လိၤလၢအိၣ်နၤဧၢ ထွံၣ်န့ၣ် ဟဲနၢခီလီၢ်န့ၣ် ထွံၣ်နၢပၠးခီခီ, အတၢ်မီၤပၠးခီခီနၤ, အ့ၣ်ဒီးတၢ်ဖှဲးဒီး မ့ၢ်ပှၤကူပှၤကညီမ့ၢ်တၢ်ဝံတၢ်နါလဲၣ်နၤ အိၣ်ဒီးထွံၣ်ဟးတ့ၢ်အဘၣ်ဘၣ်လဲၣ်, ပှၤတမံၤတမံၤယဘၣ်ဒီး သးကဘၣ်လဲၤလၢဝၢ်ခီလီၤနၤဧၢနၤ, သးမ့ၢ်တလဲၤလၢဝၢ်ခီဘၣ်ဒီး ဘၣ်ဒီးတၢ်န့ၣ် တၢ်ဟဲမ့ၢ်တုၤဒီး ပှၤဖီၣ်သးမ့ၢ်ချုးဒီး ပှၤကပျဲအ့ၣ်သးလဲၤထွံၣ် ပှၤကကျီသံသးလဲၤဃဲၤဒီး ဘၣ်ဒီးသးမၤတပ့ၢ်ဘၣ်နၤ, သးမ့ၢ်လီၤထွံၣ်သံဒီး ထံကျိပူၤန့ၣ် ဘၣ်ဒီးသးမ့ၢ်သံဘၣ်ကမုာ်တကဲးဖိ, ဝဲစံၣ်အိၣ်ဝဲထံကျိပူၤနၤ, စံၣ်အိၣ်ဖဲထံကျိကပၤန့ၣ် တၢ်တဲအိၣ်ဒီးသ့ၣ်ဖူဖဲန့ၣ်တဖုယံၤဘၣ်ပီၣ်လီၤယဲနၤ, ပှၤထံကျိဒီးယွၤလီၤဖးဆူညါ, တဘျီန့ၣ် အဝဲဟံးန့ၢ်ဝဲသ့ၣ်ဖူတဖုန့ၣ်ဒီး အဝဲတကုာ်န့ၣ်ဒီး အဝဲညိလီၤထံကျိပူၤန့ၣ် ဘျီနၤ, ညိထံကျိပူၤန့ၣ် အကျိပျီန့ၣ် အဝဲကျိန့ၣ် မၤဘၣ်ကၠီယံၤဘၣ် ဝံမၤမူနီၢ်နီၢ်ယံၤလီၤ, ပာ်ထီၣ်ဝဲသ့ၣ်ဖူခိၣ်န့ၣ်ဒီး ပာ်သ့ၣ်ဖူခိၣ်လီၤန့ၣ် ပှၤဝဲဟဲလီၤထွံလံ, ဟဲလီၤထွံဖဲန့ၣ်တကုာ်ဖိဒီး ပှၤထွံၣ်ဒီးပှၤကညီသ့ၣ်တဖၣ်န့ၣ်ဒီး အတၢ်ဟဲတုၤမၤဖဲအလီၢ်ယဲနၤ, တၢ်ဟဲတုၤမၤဖဲအလီၢ်လီၤနၤ ပှၤန့ၣ်ထွံၣ်န့ၣ် မီၤကၠိလီၤတၢ်ကိၢ် ကိၢ်နၤ ပှၤပှၤကညီသ့ၣ်တဖၣ်န့ၣ် ကွၢ်လီၤတၢ်ဒ် အဝဲအမဲာ်သၣ်န့ၣ်နီၤ အိၣ်မးဟ့ယိၤနၤ ပှၤကၠီဝဲဒၣ်မ့ၣ်အူခံန့ၣ် တၢ်မဲာ်သၣ် နကွၢ်မဲာ်သၣ်ဖျါကြၢးလီၤနီၤ ဝ့ၢ်မဲာ်သၣ်တမ့ၢ်လၢပှၤကူပှၤကညီလဲၣ် တၢ်မဲာ်သၣ်န့ၣ် အိၣ်မးလါလၢာ်ယုၢ်နၤ, ဒီးထွံၣ်သ့ၣ်တဖၣ်န့ၣ် မဲာ်သၣ်ချံအိၣ်မးဂီၤဟူနၤ ထွံၣ်ဖးသူလဲလဲတဒုဒုတပရ့ဘၣ်နၤနၤ, မီၤလီၤကၠိလီၤနၤ ပှၤနၤ ဒ်မ့ၢ်အဝဲဒၣ်ဖးမီၤကျီၢ်န့ၣ်နၤ အသးန့ၣ် ဟဲက့ၤခုၣ်လီၤတစဲးဖိ ဆိကမိၣ်သး ကိညါတစဲးနၤ ပှၤ ဟဲလီၤထွံၣ်တၢ်လၢအဝဲဒၣ်ထံကျိပူၤယဲ, ထံဆူၣ်မးတဘၢဘၢဒီး ညိလီၤမ့ၣ်ဘူၣ်ညိလီၤဒ်သိးနၤ ပှၤသးခုလၢနၤ အဝဲနံၤလၢ ဆိကမိၣ်န့ၣ်ပူၤဖျဲးလံ, တဘျီန့ၣ်ဟဲလီၤထွံၣ် လီၤထွံၣ် လီၤထွံၣ်န့ၣ်တကုာ်ဒီး ဒီးက့မ့ၢ်သးတထံၣ်န့ၣ်ဒီး တၢ်န့ၣ်ဂၢၢ်ထီၣ်လံန့ၣ်ဂၢၢ်ထီၣ်လံနၤ ထံဂၤန့ၣ် တယွၤဆူၣ်လီၤဒိၣ်ဒိၣ်လၢၤဘၣ်, ဆိကမိၣ်သးထံဂၤန့ၣ် အတၢ်ယီၤတယီၤနၤ တၢ်န့ၣ်တုၤအီၤဖဲယီၢ်ဒ့ဒီး တဘျီဒီးအဝဲထိၣ်လီၤထွံၣ်သးတကုာ်လီၤန့ၣ် တကၠိဖိန့ၣ် ပှၤတဲတၢ်သီၣ်နံၤနူ နံၤနူနူလၢတၢ်ဖးလၢ်မ့ၢ်န့ၣ်တကုာ်န့ၣ် တၢ်တဲဝဲဒၣ် ပှၤနၤ တဘျီဒီးကွၢ်ကၠိန့ၣ် ပှၤကညီဖျါမ့ၢ်န့ၣ် သူ သူသူဝဲန့ၣ်တဒူၣ်နၤ ပှၤတဘျီန့ၣ် အဝဲထိၣ်လီၤထွံၣ်က့ၤသးတဘူၣ်လၢၤဒီး အဝဲပျၢ်လီၤကွံာ်အသ့ၣ်ဖူန့ၣ် ဘျီဒီးအဝဲမၤလၢတၢ်ကတီၢ်ထံးန့ၣ် အဝဲဟဲဆီကစီၤကွၢ်ကိညိ ကိညိ ကိညိဝဲထံၣ်ဒ်ဖုမၤစၢၤဖုနၤ ဖဲန့ၣ်တဘူးတယံၤဝဲနၤ ထံၣ်အပှၤကညီဖဲန့ၣ်တဒူၣ်နၤ ဖီၣ်န့ၢ်ပှၤကညီဖဲန့ၣ်တဂၤနၤ ပှၤကညီတဂၤန့ၣ် ပှၤဘံဒီးပှၤသံတ့ဒီးစုလၢချၢန့ၣ်နၤ တဘျီဒီးတၢ်ပိာ်ခွါန့ၣ် တသီၣ်တသဲလၢၤဘၣ် ပှၤကညီဖျါဖဲန့ၣ် သူသူအိၣ်ဖဲန့ၣ်လွံၢ်ဂၤယဲၢ်ဂၤနၤ တဘျီဒီးပှၤသံတ့ပှၤဝဲၤဒီးစုလၢချၢလီၤန့ၣ် ပှၤမၢဒိးလီၤကိာ်ဘိဖဲသ့ၣ်ဖူခိၣ်န့ၣ် တကၠိဖိန့ၣ် ပှၤဟံးန့ၢ်ဝဲဒၣ် သ့ၣ်က့ၤတကုာ်နၤ ပှၤယၤလီၤဖဲကိးကျၢၢ်ခံဒီးကိးကျၢၢ်ခံန့ၣ် ထီ တီၢ်ညါဘၣ်ဒီး ကိးကျၢၢ်ခံလီၤဘီၣ်ညါယဲၢ် လီၤရံးဖဲတၢ်ခီၣ်ထံးန့ၣ် ပြူနၤ လၢလီၤရံးဖဲတၢ်ခီၣ်ထံးပြူန့ၣ် ပှ့ၤခီနၢခိၣ်န့ၣ် ထူတနဲသးထီထီထီ ထဲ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 နၤ ပှၤတကၠိဖိလၢအဂုၤအဂၤသ့ၣ်တဖၣ်န့ၣ် ထုးဒီးဃဲၤထုးဒီးကွၢ်လံနၤ နထုးဒီးဃဲၤနထုးဒီးဒီးန့ၣ် အဝဲကျီလီၤဖဲပှၤသံတဂၤန့ၣ်နၤ ဆူးဆး ဆူးဆးလီၤကဒီး ပှၤသူၣ်ဟ့သးဟ့ဘၣ်နလီၤန့ၣ် ကယဲၢ်ဝဲပှၤကညီတဂၤန့ၣ် ပှၤနၤတဘျီန့ၣ် အဝဲထံၣ်ဝဲပှဲၤမဲာ်ယဲၢ်န့ၣ် နအသူၣ်တအိၣ်လိၤလိၤ သးတအိၣ်လိၤလိၤဘၣ် နပျံၤတပှၢ်တၢၢ်န့ၣ် နကသါမးတဘူၣ်လၢၤဘၣ် ပှၤဆိကမိၣ်သးလၢ ပှၤဖီၣ်န့ၢ်ပှၤတဂၤဒီး တမ့ၢ်လၢပှၤယံၤပှၤယီၤဘၣ်နၤ တၢ်ယကဘၣ်ဒီးဝဲသးမံညီသးတကိးခွါန့ၣ်လီၤတံၢ်လံနၤ တဘျီန့ၣ်မဲာ်ထံလီၤပျါမးတဘိ တဘိဒီးကဘၣ်မၤကယဲၢ်လဲၣ်နၤ တကၠိဖိန့ၣ် ပှၤဟဲလၢအလီၢ်ခံနၤ ပှၤဟဲကစီၤတၢ်ကိညိ ကိညိနၤ ပှၤဟဲတၢ်န့ၣ် ဟဲတၢ်န့ၣ် ဖးဘိၣ်ညါတၢ်တသီၣ်သ့ၣ်လၢအူတဘ့ၣ်တသီၣ်ဘၣ် ဟဲပစီၤတၢ်တလီၤဆီဒီးဘီသိၣ် ပစီၤတၢ်က့ဘၣ်နၤ လၢနဂၤဒီးကျၢၤလိာ်ယါနၤ ဖးမီကျီၢ်န့ၣ် ကွၢ်ထံတၢ်ယါဟီ ယကၠိဖိန့ၣ် ပှၤဟဲတုၤလီၢ်ခံန့ၣ် ပှၤပ့ၤဒီးခီပူၤကၠိ အဝဲကသီၣ်နၤ ဟ့ သဲရ့ဖိဒိၣ် သဲရ့ သဲရ့ ထံဒဲး သဲရ့ နမ့ၢ်သဲဃုပှၤနၢ်ဟူဒီး သဲဒိၣ်ဒိၣ်ရ့ ယၤလီၤ ယၤလီၤ တဘျီန့ၣ် အဝဲဟးကီးထီၣ်ခံ ဝဲကွၢ်ထီၣ်ပှၤပိာ်ခွါတဂၤန့ၣ် ပှၤပိာ်ခွါန့ၣ် ကဘၣ်ဖဲသးနံၣ်ယဲၢ်ဆံလီၤ. မ့ၢ်ဘၣ်ဒီးလၢဒိၣ်ပိာ်ခွါလၢညါဘီၣ်ခါဒံးဘၣ် ဒိၣ်ပိာ်ခွါကဂ့ၤကဃ့နၤ, အဝဲတဖံးတညၣ်မူးမူးနီၢ်နီၢ်လီၤနၤ ကွၢ်ပှၤတဂၤန့ၣ် ကွၢ်ပှၤတဂၤန့ၣ် တမ့ၢ်လၢပှၤယံၤပှၤယီၤ တထံၣ်လၢၤဘၣ်နံၣ်ပှဲၤနံၤလါပှဲၤနာ်က့သ့ၣ်ဒီး ကွၢ်တယာ်ဘၣ်ဒီး, တၢ်တဲအီၤ အဝဲတံၤနိၣ်လ့ နၤလၢ, အၢ ယၤလီၤယၤလီၤ သဲဒိၣ်ဒိၣ်ရ့, နသဲဒိၣ်ဒိၣ်ပှၤမ့ၢ်နၢ်ဟူတၢ်ဖံးတၢ်မၤကအါဒီး, တံၤမ့ၢ်န့ၣ်ဟဲမၤစၢၤယၤလံမ့ၢ်နီၤ, အၢ တံၤမၤစၢၤနၤလံဝဲသဲဒိၣ်ဒိၣ်ရ့ဒ်ဒဲး, ပှၤနၤတံၤ ဒ်မၤကယဲလဲၣ် ဘၣ်က့ၤကျဲလၢချဲဘိဘိလီၤ, အၢ ကးက့ၢ်ကးကိၢ်ဒဲးဒဲး, နဂုာ်လီၤလီၢ်ခံကယီကယီဝံၤန့ၣ် ဟဲက့ၤပျးထီၣ်ဖါတံၢ်ခံနီၤ, လ့စိၤဒၤမံတဂ့ၤအီၤ ကွၢ်ကထံၣ်ပှၤ, အၢ တဝဲ, ပှၤတဘျီန့ၣ် အဝဲဂုာ်လီၢ်ခံကယီ, ကယီ, ကယီလၢဟဲက့ၤဝဲဆဲး, ဆဲးယီၤသီၣ်တၢ်တဘူၣ်ဘၣ်နီၤ ဟဲက့ၤ, ဟဲက့ၤတလၢယံာ်ဒီး, ယံာ်ဒီး ယံာ်ဒီးပှၤကညီလဲၣ်န့ၣ် အဝဲသ့ၣ်ဆၢထၢၣ်လၢဟဲက့ၤလံနၤ, မၤခီဖျဲၣ်မး, တၢ်တဲအီၤဖိဒိၣ်ဧၢ, မၤခီမ့ၢ်ဖျၢၣ်ဒ်ဒဲး ယအိၣ်တီၢ်ဒုးဘၣ်မၤစၢၤလိာ်သးတသ့ဘၣ်နီၤ ဒ်ဒုး, ပှၤစ့လူၤပျးဝဲဒၣ်ဖါတံၢ်အနံၤခံန့ၣ်နီၤ ဖါတံၢ်နိၣ်လ့မိၤဆိဖးဒိၣ်တဂၤနီၤ, ပှၤစ့လူၤပျးဒီးစ့လူၤပျးနီၤ ပှၤဒီးမုၢ်နၤတၢ်ခံးန့ၣ် တလီၤဆီဒီးဖိသၣ်စ့ပျးဝဲပသးပှၢ်ခံဘၣ်နီၤ, လီၤဆီလၢပှၤစ့လူၤဘံၣ်မဲာ်ယဲဘၣ် တၢ်ကွၢ်လီၤက့ၤတၢ် နစုညါသးန့ၣ် ပီဖျါပီဖျါဒီး ဘၣ်ပဲပဲန့ၣ်လီၤဃံမး ပြူၤပြူၤလီၤဃံယတဘျုးထံၣ်ညါ တၢ်မၤပာ်ဆူၣ်သးန့ၣ်က့ၤလီၤ, sorry, ဟဲက့ၤပျးဝဲဖါတံၢ်နိၣ်လ့ခံန့ၣ်နီၤ ဟဲက့ၤ, ဟဲက့ၤ ဟဲက့ၤတပျၢ်, ပှၤနၤတုၤလီၤဖဲတၢ်လီၢ်လီၤပျီတတီၤနီၤ, တုၤလီၤဝဲဒၣ်ဖဲတၢ်လီၢ်လီၤပျီတတီၤန့ၣ်န့ၣ် ပှၤဖးမီၤကျီၢ်န့ၣ် မဲာ်သၣ်ချံကျိၣ်တမးကဒံ, အၢ အၢ ကွၢ်ဒံးဖုမးဆၢပူၤဒီးဖါတံၢ်နိၣ်လ့န့ၣ် တၢ်ဟဲက့ၤစၢၤအီၤန့ၣ် တၢ်တဲဝဲဒၣ် တမ့ၢ်ဟဲက့ၤစၢၤလၢတၢ်လုၢ်တၢ်ဂီၢ်တၢ်လီၢ်အဂုၤအဂၤဟဲ, တၢ်ဟဲက့ၤစၢၤလၢသဝီမုၢ်ဟဲက့ၤထီၣ်စံၣ်တဖျၢၣ်န့ၣ်လီၤ. ပှၤသဝီတဖျၢၣ်ညါ တၢ်တဲဖဲသဝီမဲာ်ညါဖဲတၢ်ဂီၤဖိမဲာ်ညါတဒု တဒုတဒုန့ၣ်နီၤ ပှၤကၠီလီၤစိခံန့ၣ်တခံ, တခံကပြုၢ်ပာ်ကပီၤကျံကျိၣ်နၤ တၢ်လီၢ်တတီၤန့ၣ်, ဘၣ်ဆၣ်သနာ်က့န့ၣ် ပှၤကညီတဂၤမးတအိၣ်ဘၣ် ဒ်သိးလၢအဝဲသ့ၣ်န့ၣ် လုၢ်ထီၣ်တၢ်ပာ်ထီၣ်တၢ်တကၠိကၠိယဲတၢ်န့ၣ် ဝံၤ, တဘျီကွၢ်လၢတၢ်ကပီၤကပီၤနၤ, တၢ်မၤဒုးတၢ်လီၤပျံၤလီၤဖုးန့ၣ် တလီၤစှၤနီတကဲးကဲးဘၣ်. ကဲ, ဖါတံၢ်န့ၣ်နဲၣ်ကၠိအလုၢ်န့ၣ် သဝီတဖျၢၣ်န့ၣ်ပူၤန့ၣ် ပကလဲၤကွၢ်ဒံးတၢ်တဲအီၤ, ဝ့ၢ် လဲၤဘှါဒံး, လဲၤဘှါလဲၤဘှါတဝဲဒၣ်, ပျးတခံ, ပှၤပျးထီၣ်ဖါတံၢ်နိၣ်လ့ခံနၤ, တဘျီန့ၣ် အဝဲသ့ၣ်ခံန့ၣ် ဟဲလီၤ ဟဲလီၤ ဟဲလီၤတုၤဝဲသဝီပူၤန့ၣ်နီၤ ဟးလဲၤလီၤစၢ်တၢ်လၢသဝီပူၤနၤ, ကွၢ်ဝဲဒၣ်တၢ်ဂီၤဖိန့ၣ် တဒုဘၣ်တဒု, တဒုဘၣ်တဒုန့ၣ်နီၤ, ပှၤဖးမီၤကျီၢ်န့ၣ် ပျံၤတၢ်န့ၣ် ခီၣ်တနီၤတကဲလံဒီး, ကွၢ်တၢ်ဂီၤဖိသ့ၣ်တဖၣ် ပှၤမ့ၢ်အလီၢ်လံၤသ့ၣ်တဖၣ်န့ၣ် အဃံအကွဲန့ၣ် ဖျါထီၣ်ဘူးဘူးဒ်သိးပှၤကညီလီၤနၤ, အစုလိၤန့ၣ် အိၣ်ဒီးကျိတခိၣ်တခိၣ် ဒ်သိးမိၤဆိလ့ညါဟဲသံသ့ၣ်တဖၣ်န့ၣ်လီၤ တၢ်န့ၣ်တဲပိစါန့ၣ်, ကွၢ်ဟဲလီၤ ဟဲလီၤ ဟဲလီၤဘိလၢလီၢ်ခံကတၢၢ်တဒုန့ၣ် လီၢ်ခံကတၢၢ်တဒုလီၤဒီး ဖါတံၢ်မိၤဆိန့ၣ် လဲၤထီၣ်ဝဲဒၣ်ဆၢထၢၣ်ဖဲမဲာ်ညါတူၢ်လီၤ နဲၣ်ပျးဝဲတၢ်ဒုန့ၣ်, တဘျီန့ၣ် ပှၤဖးမီၤကျီၢ်ကွၢ်ဒံးဖုမၤဆၢပူၤနၤ, တၢ်တဒုအီၤဒ်န့ၣ် အဝဲဒၣ်ကဲဒၣ်လၢမုၢ်ဟါလီၤထီၣ် အဝဲသ့ၣ်တဲာ်လီၤဃံန့ၣ် တၢ်မၤဒုးခါခါဒ် ပှၤက့ၤဘံထီၣ်ကဒါဝဲ ပှၤဆၢထၢၣ်ဒီးလံနၤ, ပှၤ တၢ်တဲအီၤ တၢ်တဲအီၤဖိဒိၣ်, နထံၣ်နကွၢ်နပျံၤယၤတၢ်တဲအီၤ ပှၤနဖါတံၢ်ဧၢ တၢ်ဝဲဒုး တၢ်အိၣ်သးဝဲပျံၤယၤတပျံၤယၤဒုး တမ့ၢ်တၢ်လၢအရ့ဒိၣ်ဘၣ်နၤ ရ့ဒိၣ်လၢကဘၣ်ထွဲဒီးဖဲတၢ်လီၢ်တတီၤအံၤလီၤ. ဟ့ ဖိဒိၣ်အိၣ်ခိးအိၣ်ခိးတံၤတဲ, သးကနဲၣ်ပျးနၤတၢ် တဲဝဲဒၣ် တဘျီန့ၣ် အဝဲခွဲးထီၣ်ဝဲလၢအကျိနီၤ ခွဲးထီၣ်တၢ်ဖိဒုန့ၣ် မဲာ်သၣ်ဒ်ကိာ်ပူၤအီထီၣ်မး ကပျံၤတၢ်ဃးဃ့နၤ, တဘျီဒ်န့ၣ် ပှၤဖးမီၤကျီၢ်ကွၢ်ဒံးကၠီၣ်ထံမၤသးဧၢ, တၢ်အိၣ်ဖှိၣ်တဒုန့ၣ် လၢညါခီၣ်ထံးခီၣ်ဘိ ဆိကမိၣ်သးလၢဖါတံၢ်နိၣ်လ့အကၠိၣ်ဒီး တၢ်န့ၣ်မၤဂ့ၤမနုၤဘၣ်လၢတံၤဒါနၤဧၢ, ဝ့ၢ် ဘၣ်လၢတံၤဒါမးတၢ်တဲအီၤ, ဘၣ်တံၤဒါလီၤတၢ်တဲအီၤ, ဟ့ တဘျီဒီး တၢ်တဲအီၤသးတကိးခွါအိၣ်ဖျိတၢ်တဲအီၤဒ် တကိးခွါလၢကးက့ၣ်ကးကိၣ်တဘၣ်ဒီး တဲအီၤ ခုခုန့ၣ် ပှၤကဟဲက့ၤတွံၢ်ဒီးပှၤကညီတဂၤဒီး တၢ်တဲအီၤ, ပှၤကညီတဂၤန့ၣ် ပှၤကဟဲတွံၢ်ဒီး ပှၤကဟဲဘံထီၣ်ဒီးကလီၤ တၢ်တဲအီၤ, အဝဲန့ၣ်ဝဲ ပှၤဝဲန့ၣ်တၢ်ဒ်န့ၣ် ပှၤဖးမီၤကျီၢ်န့ၣ် သးလီၤကထြၢလီၤကထြီကၠီၣ်ဒီးနၤ, ပှၤဆိကမိၣ်သးပူၤဒီး ဖါတံၢ်အနံၤအမုာ်ဒီးနၤ, ဒီးဟဲက့ၤစၢၤသးတဝီပှ့ၤမ့ၢ်ပာ်ဝဲဒၣ်က့ခီပညီယလဲၣ်, ဖါတံၢ်အီၤဒ်လိာ်ညါလီၤဘၣ်နၤ ဆိကမိၣ်သးပူၤ, ကဲတံၢ် တၢ်တကိးခွါတၢ်န့ၣ်မး အိၣ်ခိးသ့ၣ်တၢ်တဲအီၤဖါတံၢ်, ဖိဒိၣ်, ဒီးတံၢ်မညီန့ၣ် မံၤမ့ၢ်ဒီး တဝီဖျၢၣ်ဒီး ပဟဲက့ၤဝဲနုာ်ပစံၣ်ဒီးလၢဖါသးတကိးခွါသးမံညီဒီး, နဟဲက့ၤစၢၤသးလၢတဝီဖျၢၣ်ဘၣ်လဲၣ်. ဟ့ သးကဟဲက့ၤဒုးနဲၣ်ပၠးနၤလၢသုကစၢ်မဲာ်သၣ်ချံတံတံနီၢ်နီၢ်, မိၤဆိတရၢၢ်အံၤန့ၣ်, သးတဲအီၤလၢညါခီၣ်ထံးခီၣ်ဘိလံ တၢ်လီၢ်တၢ်ကျဲသ့ၣ်တဖၣ်န့ၣ် တဟဲလီၤဘၣ်. အဝဲသ့ၣ်ဟဲလီၤတဂ့ၤန့ၣ် အဝဲသ့ၣ်သ့ၣ်န့ၣ် တကနၣ်ဝဲဒၣ်ဘၣ်. အဝဲသ့ၣ်န့ၣ် မၤတၢ်ဒ့ခံဒ့ခံတနၣ်ဝဲကလုၢ်ဘၣ် သးတြီလံ, ခါခါအံၤမၤသးယလီၤ. ပှၤစၢလီၤကဲတလီၤဆီလၢဆၣ်ဖိကီၢ်ဖိမး ပှၤဝဲန့ၣ်ဒီးကျၢၤသူၣ်ကျၢၤသးကၠိၣ်ညါ, ပှၤကွၢ်ထီၣ်ဝဲဒီး, တံၢ်, တၢ်အိၣ်သးဝဲလိာ်ညါဝဲနၤတၢ်တဲအီၤတံၢ်ဧၢ, ဟ့ အိၣ်ခိးအိၣ်ခိးဖိဒိၣ်မၤဘှီဘှီမၤဘှီဘှီ, တဘျီဒီး ဖးမီၤကျီၢ်တၢ်တဲအီၤတံၢ်မ့ၢ်ဘၣ်မနုၤဃိလၢပှၤဒူပှၤတဝီသ့ၣ်တဖၣ်အံၤ ဘၣ်အၢဘၣ်သီမၤတဘၢဘၢန့ၣ် ဘၣ်မၤသံပှၤကညီဘၣ်စၢလီၤမၤတဒုတဒုမ့ၢ်ပာ်ယဲၢ်ဝဲခီပညီယလဲၣ် ဖါတံၢ်ကတဲပျးနၤ, ပှၤဒူပှၤတဝီတဖျၢၣ်အံၤန့ၣ်, အဝဲသ့ၣ်အလုၢ်အလၢ်အတၢ်စူၢ်တၢ်နာ်အိၣ်လၢ ကဘၣ်လုၢ်ထီၣ်ဝဲဒၣ်ပှၤကညီဒ်လီၤတၢ်တဲအီၤ, အဃိန့ၣ် အဝဲသ့ၣ်သ့ၣ်န့ၣ် မၤလၢပှဲၤဝဲဒၣ်အတၢ်စူၢ်တၢ်နာ် ပှၤတဲညီလီၤဒ်န့ၣ် ပှၤဖးမီၤကျီၢ်န့ၣ်လီၤကမၢကမၣ်ယဲနၤဧၢနၤ, ဖါတံၢ်အမံၤလဲၤသ့ၣ်ညါလၢကျဲဒ်လဲၣ်နၤ, ဘျီန့ၣ်အဝဲဂုာ်လီၢ်ခံနၤဧၢ, ဂုာ်လီၢ်ခံန့ၣ် ခံခါသၢခါဒီး တၢ်ဒီသဒၢလၢအကစၢ်သးဒီး မ့ၢ်ဘၣ်ခးသံဝဲညါဒီးဘၣ်ခးသံလီၤနၤ, တဘျီပညိၣ်ဝဲဒၣ်ဖါတံၢ်နီၣ်လ့အကျိန့ၣ်နီၤ, ပှၤဖါနီၣ်လ့ ဖါတံၢ်နီၣ်လ့ကွၢ်ဒ် အဝဲကၠီၣ်ထံမးတစဲးဝဲနၤ ဟ့ၣ်ဖိဒိၣ်, နကမၤမနုၤလံဒ်ဒဲး, ပညိၣ်သးတံၤလၢကျိဘၣ်လီၤ, တံၤဧၢ, သးကတဲညီနၤဒီးလိၤလီၤ, ဘၣ်မနုၤဃိနၤတဂၤ နသ့ၣ်ညါပိာ်ထွဲပှၤခံလၢပှၤလုၢ်တၢ်သ့ၣ်တဖၣ်ကဲဒၣ်အလုၢ်အလၢ်, အကဲဝဲဒၣ် အသ့ၣ်ဘၣ်မၤပိာ်ထွဲယဲန့ၣ် လဲၤသ့ၣ်ညါလၢကျဲဒ်လဲၣ်, ခံမံၤတမံၤန့ၣ် နကဲဝဲဒၣ်ပှၤတဖှဲးဃီလၢ ဝဲဒၣ်ပှၤတဝီတဖျၢၣ်ဃီဧါ, ဟ့ ဖိဒိၣ်, တမံၤတမံၤဂ့ၤန့ၣ် နမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤန့ၣ် ပာ်လီၤက့ၤနကျိ, ဝံၤမးဖါတံၢ်ကတဲပၠးနၤ, ပာ်လီၤတသ့ဘၣ်တံၤ, တမံၤတမံၤနမ့ၢ်တဲပၠးသးလီၤ, နမ့ၢ်တတဲပၠးသးဒီးသးတအဲၣ်ဘၣ်, တမံၤတမံၤန့ၣ်, ပှၤဖါတံၢ်န့ၣ် နမ့ၢ်ဘၣ်သးခးသ့ဒီးခးသ့ဒ်တဲ ပှၤနၤ, တဘျီဒီးတၢ်တဲအီၤတံၤဧၢ နတၢ်ယၤတဂ့ၤ နတၢ်ယၤယခးနၤ, ဒီးနမ့ၢ်ဘၣ်သးခးခးသ့တၢ်တဲအီၤဖိဒိၣ်, မံၤမံၤဒီးတံၤမ့ၢ်တၢ်နၤန့ၣ်ကနၣ်, ပာ်လီၤကၠီနကျိန့ၣ်, ကကုနကျိမ့ၢ်ဝံၣ်စါဒီး နတၢ်ဖံးတၢ်မၤကအါထီၣ်နၤ တၢ်တဲအီၤ, အါအါဒီးသ့ၣ်ညါဘၣ် မ့ၢ်သးတကိးခွါတၢ်န့ၣ်မး တဘျီန့ၣ်ဖါတံၢ်န့ၣ်ကွၢ်ကၠိလီၤလၢ အယံၤန့ၣ် ပှၢ်မ့ၣ်အူန့ၣ် ကဲဂီၤဂီၤ ပှၤသ့ၣ်တဖၣ်န့ၣ်ဟဲက့ၤလံနၤ တၢ်တဲအီၤဖိဒိၣ်ကွၢ်လူန့ၣ်, ပှၤဟဲက့ၤတွံၢ်ကဒီးတဂၤလံ, ပှၤဟဲက့ၤတွံၢ်အီၤတဂၤန့ၣ်ဒီး ပှၤကဟဲက့ၤဘံလီၤဒ်သိးလီၢ်လီၤလီၤ တၢ်တဲအီၤ, တမံၤတမံၤန့ၣ် ပာ်လီၤက့ၤနကျိ, ပှၤ အဝဲသူၣ်ဒ့ဒီသးဒ့ဒီဘၣ်မၤယဲလဲၣ် မ့ၢ်ဖါတံၢ်အနၤအီၣ်ဘူးဧါ တဘူးဧါတယၤတဘၣ်လၢၤ ပှၤဆိကမိၣ်ဒီးလၢသးပူၤန့ၣ်နီၤ လၢညါပၢ်န့ၣ်တဲအီၤ, အဘၣ်ဃးလၢဖါတံၢ်တဂၤဒီး မ့ၢ်တၢ်ဝံတၢ်နါအီၣ်လံတယၤတဘၣ်ဘၣ်နၤဧၢ, အဃိန့ၣ်ဒီး ပှၤတလဲၤမၤဘူးအကကြီဖါတံၢ်ဂၤ ပှၤဘျီန့ၣ်ဝဲပျံၤထီၣ်ဖါတံၢ်ဂၤန့ၣ် ကယီကယီနၤဧၢ, ဖါတံၢ်န့ၣ်တၢ်တဲအီၤဖိဒိၣ်, နပျံၤလၢနခိၣ်နူာ်ဘၣ်ဒီလံဧါ, တဘၣ်လိာ်ပျံၤဖါတံၢ်ဘၣ်, ဖါတံၢ်တမၤအၢမၤသီနၤတၢ်နီတမံၤဘၣ်, တဲတကတၢၢ်ဒီး တၢ်တဲဝဲဒၣ်လၢအယံၤန့ၣ် အဝဲပှၤတဖှဲးန့ၣ် ဟဲက့ၤန့ၣ် တၢ်တဲဝဲဒၣ်, ဟဲက့ၤန့ၣ် ထွံၣ်ဖါသူန့ၣ် တဘျုးဒုညါ ဘၣ်ဆၣ်သနာ်က့န့ၣ် ထွံၣ်ဖါသူလၢအကျါဒုန့ၣ် ဘၣ်ဒီးကွၢ်ကၠိဝဲသ့ၣ်သ့ၣ်ဖျါနၤဧၢ, ဟဲကံၣ်မးတဒုနၤ ဟဲက့ၤကံၣ်မး တူၢ်တူၢ်မီၤဝဲဒၣ်ကိကိနၤဧၢ, ပှၤန့ၣ်ဖါတံၢ်န့ၣ် ကတဲာ်ကတီၤဘၣ်ကျိချံဒီး တကၠိဖိန့ၣ် ပှၤထွံၣ်ဖါသူန့ၣ် ဟဲက့ၤကံၣ် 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 ဘူးကတၢၢ်န့ၣ် ဖါတံၢ်နီၣ်လ့န့ၣ် ကျိပာ်အိၣ်ဒၣ်လံ လၢကျိပာ်အိၣ်ဒၣ်ဖဲန့ၣ် ဘၣ်န့ၣ် ပှၤထွံၣ်ဖါသူန့ၣ် လီၤဖဲန့ၣ် ပရိ လၢလီၤဃဲန့ၣ် ပရိဝံၤဒီး အတၢ်ကဲထီၣ်ပှၤကညီတဂၤ, ပှၤကညီတဂၤန့ၣ် မဲာ်သၣ်ချံမး အဘှဲကတဲာ် အပျံၤတဖုဘၣ်, ပှၤကညီန့ၣ် ဆ့ကူဆ့ကၤဒ်ညါပြံညါပြဲးဘၣ်အၢ ကနဲၣ်တၢ်သွံၣ်တၢ်သွဲန့ၣ် နဝ့ၢ်, တၢ်တဲအီၤဖိဒိၣ်ဧၢ, တမံၤတမံၤကံၣ်အီၤ တၢ်တဲအီၤ, ဒီးဖါတံၢ် ဒီးတၢ်ခါအံၤပှၤကညီမ့ၢ်တၢ်ဝံတၢ်နါလဲၣ်, ဒီးမုၢ်မးယၤနခးထွံၣ်ဒီးကဲဒၣ်ပှၤကညီယလီၤ, ဟ့, ဖါတံၢ်မ့ၢ်တၢ်န့ၣ်ကံၣ်န့ၣ်ကံၣ်, ပှၤတကၠိဖိန့ၣ်နီၤ ဖါတံၢ်နီၣ်လ့န့ၣ် ခးကံၣ်ဘၣ်ဘၣ်န့ၣ် ကံၣ်ထီၣ်ဖဲတဝီဃၢၤန့ၣ်လီၤနၤနီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢနီၤ ဘၣ်ဃးဒီးလၢ အဝဲဒၣ်တၢ်တဲလ့ညါ ပှၤဒီသကိးလၢလဲၤဃုအခါအီၤတၢ်နီၤ ဘၣ်လၢဘၣ်တဂၢၢ်တၢ်ဒီး ပှၤတဝီလၢအီၣ်ဝဲဒၣ်ပှၤကညီတဖျၢၣ်အံၤန့ၣ်နီၤ. အဃိန့ၣ် တမံၤမံၤဒီး ပကမၤပတုာ်ဆိဘၣ်စၢၤဖဲတစဲးဖိနၤနီၤ. ဘၣ်သ့ၣ်သ့ၣ်ဒီး အဝဲကပတုာ်ဖုလၢတၢ်ဘၢၣ်စၢၤယဲဒီး ပှၤကနၣ်တၢ်ဖိသ့ၣ်မတၤဒီး ကကိၣ်လိာ်ဒီးကပှ့ၤတၢ်အိၣ် ဘၣ်ဆၣ်သနာ်က့ ဝံသးစူၤလီၤ. တၢ်မၤယူၤကျဲးစၢးတဲဒုးတဲဖးထီလံနၤ တၢ်မၤအကစၢ်န့ၣ် ကတဲညါဖဲန့ၣ် 20 ဘျဲၣ် 30 လီၤ. တၢ်ဝဲတတဲလံၤတဲလီၤတၢ်လၢဖျၢၣ်ဝဲကဲန့ၣ် တၢ်ခိၣ်ဘှံးတဲတကဲယံာ်ဘၣ်. တၢ်မၤဒီးယမၢန့ၢ်ဆူၣ်အီၤယံလီၤ. နီၢ်ကီၢ်ကီၢ်န့ၣ် ကမၤဝဲဒၣ်သၢကုာ်, ကမၤသၢကုာ်ဒီးယမၢမၤခံကုာ်လီၤ. အဃိန့ၣ် မံၤမံၤဒီး တဂၤလၢလီၤတိၢ်လီၤကးဒီးမၤတဘၣ်ဘၣ်, ပာ်ဒ့ပာ်ကမၣ်လီၤပသးတဂ့ၤနၤနီၤ. အဃိန့ၣ် တၢ်တဟါညါဒီး ပတၢ်ဆၢကတီၢ်ဒုးလၢာ်လံ, ပကမၤပတုာ်ဆိဘၣ်စၢၤပှဲၤပှဲၤလီၤ. အဃိန့ၣ် တဲမ့ၢ်ကမူကမၣ် လီၤတိၢ်လီၤတဲာ်မ့ၢ်အိၣ်ဒီးဝံသးစူၤ, အဃိန့ၣ် မ့ၢ်တၢ်တဲတဖျၢၣ်ဒီး မ့ၢ်အမုာ်ဧါတမုာ်ဧါ, မ့ၢ်မုာ်န့ၣ် သုကနၣ်ဒီးသုဟ့ၣ်အမၤတစဲးဖိတမှဲးဖိနၤနီၤ. အဃိန့ၣ် ပကမၤကတၢၢ်ဆိဘၣ်စၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.